ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. သုးက့ယဲၢ်န့ၣ်ဧါ, မ့ၢ်ပကတဲတစဲးဖိမ့ၢ်နီၤ. တၢ်သးသုးက့ယဲၢ် မ့မ့ၢ်လၢတၢ်ဒုးတၢ်ယၤတကပၤန့ၣ် တအဲၣ်ဒိးတဲအါဘၣ်. နဘၣ်လဲၤဖံးလဲၤမၤမ့ၢ်ယၤ နကဆၢထၢၣ်ဆိလီၤ. ဂီၤလၢအဂ့ၤ ဂီၤလၢအဂ့ၤ. မ့ၢ်တဘျီညါအံၤန့ၣ် ယန့ၣ်အိၣ်ကဒါလၢအသီတခါမ့ၢ်နီၤ, တၢ်ယမၤတၢ်မၤဂီၤဒံး ယမၤတၢ်မၤ ယလဲၤလၢမူအါထီၣ် 4 နၣ်ရံၣ်ဘျီဒုး, ယဘၣ်ဂဲၤဆၢထၢၣ်လၢ 3 နၣ်ရံၣ်ဘျဲၣ်ဘျီဒုးဒီး ယတၢ်န့ၣ် ဘျီယလဲၤမၤတၢ်မၤဟဲက့ၤလၢ 3 နၣ်ရံၣ်ဘျီ ယဟဲက့ၤတုၤယအီၣ်လုၢ်ထံဝံၤ ယအီၣ်မ့ၤဝံၤန့ၣ် ယဘၣ်မံတပျၢ်မး, ယမံ 3 နၣ်ရံၣ် 4 နၣ်ရံၣ်ဂဲၤဆၢထၢၣ်မး, ယဆ့ၣ်နီၤတဲတၢ်ကစီၣ်လၢယက့ၤမံကဒါ 1 နၣ်ရံၣ်ဧါ 2 နၣ်ရံၣ်ဘျီ ယလဲၤကဒါမးအ့န့ၣ်, ယမ့ၢ်တမၤကဲန့ၣ်ဘၣ် ယလီၤဘှံးမး. ယကလုၢ်မုာ်ဝဲ တၢ်လၢယၤန့ၣ်မး စးလၢယဒိၣ်ထီၣ်န့ၣ်မး, အဝဲဒၣ်ယမိၢ်ယပၢ်အကျိၣ်အစ့မ့ၢ်အိၣ်န့ၣ်မး ယတလိၣ်တူၢ်ဆါသးလၢ ဆၢထၢၣ်တနံၤနၣ်ရံၣ် 10 ဘၣ်. ခဲခဲအံၤန့ၣ် ယဆ့ၣ်နီၤဆါလီၤ ယခွ့လီၤမး. ကျေးဇူးတင်ပါတယ်. Okay နီၤ, တနံၤညါအံၤန့ၣ် ယထံၣ်ဘၣ်စ့ၢ်ကီးဒီပုၢ်ဝဲၢ်အါဒံအါဂၤ interested in the အဝဲဒၣ်လၢဘၣ်ဃးဒီးဝဲဒၣ်လၢသုးခိၣ် Harry အတၢ်ဂ့ၢ်တၢ်ကျိၤန့ၣ်မးနီၤ. သုးခိၣ် Harry အတၢ်ဂ့ၢ်တၢ်ကျိၤဒုး တမ့ၢ်ဝဲဒၣ်တၢ်သူၣ်မုာ်သးမုာ်ဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ် KTLA, ပှၤလၢဆီၣ်ထွဲ KTLA မ့ၢ်ဂ့ၤ, ပှၤကညီလၢ အဘၣ်သးထီဒါဘၣ်သး KNU မ့ၢ်ဂ့ၤ, ဒီးပဲာ်ထံနီၤဖး KNU မ့ၢ်ဂ့ၤန့ၣ်မ့ၢ်နီၤ, အဝဲဒၣ် ကရင်အချင်းချင်းလား, ကရင်အချင်းချင်းက စိတ်ဓာတ်မှ မတူတာနော်, လမ်းစဉ်လည်း မတူဘူးလေ. အဲ့ဒါကြောင့်မလို့ သူတို့အချင်းချင်းက ဘယ်လိုပြောမလဲ, ဖျက်ကြသတ်ကြတာပေါ့. အဝဲနီၤ အဃိသတးန့ၣ်နီၤ ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ်ပှၤကညီလၢဘၣ်သးပဲာ်ထံနီၤဖး KNU မ့ၢ်ဂ့ၤ, ဒီး ကဲ KTLA မ့ၢ်ဂ့ၤ, လီၤဆီဒၣ်တၢ် KTLA န့ၣ် ကဲဝဲဒၣ်အဝဲသ့ၣ်ဒုၣ်ဒါဒိၣ်ကတၢၢ်လီၤ. လၢကညီဖီၣ်စုကဝဲၤအကျါန့ၣ် KTLA မ့ၢ်ဝဲဒၣ် KNU အဒုၣ်အဒါဒိၣ်ကတၢၢ်လီၤ. တၢ်တခါန့ၣ်ဒုးပကိးဂၤဒဲးသ့ၣ်ညါလီၤ. အဃိသတးန့ၣ် ယအဲၣ်ဒိးဟဲတဲဝဲဒၣ်ပှၤသ့ၣ်တဖၣ်န့ၣ်လၢ သုလိၣ်လိၣ်သုကတဲဆါဝဲဒၣ် အဝဲသ့ၣ် KNU န့ၣ်မ့ၢ်နီၤ, ဒီးပဲာ်ထံနီၤဖး KNU န့ၣ်မ့ၢ်နီၤ, ကမျၢၢ်ကိးဂၤဒဲး သုကဘၣ်လဲၤကဲပယီၤသုး, သုကဘၣ်လဲၤကဲပယီၤသုးမ့ၢ်ဝံၤလီၤဒုးန့ၣ် သုဟဲထီၣ်ဟ့ၣ်လီၤသုသးလၢ ဒးဘီအအိၣ်န့ၣ်, သုဟဲထီၣ်ဟ့ၣ်လီၤသုသးလၢဒးဘီအအိၣ်လၢသုကျိတခိၣ်, ဒီးအဝဲဒၣ် uniform တစိၤ, ပယီၤသုး uniform မ့ၢ်နီၤ, ကဲသိးဒးဘီကပာ်လီၤဘၣ်လၢ social media အဖီခိၣ်လၢ ပယီၤပျံၤဘၣ်အီၤအဃိန့ၣ် ပယီၤဟဲဟ့ၣ်လီၤစုကဝဲၤမ့ၢ်နီၤ. ဖဲန့ၣ်န့ၣ် သုကန့ၢ်ဘၣ်စ့အကလီၢ် 40, အဃိန့ၣ်ဒီး ယအဲၣ်ဒိးတဲသု, သုတဘၣ်လိၣ် ပဲာ်ထံနီၤဖးအဝဲသ့ၣ်တဂ့ၤ, နသုကဘၣ်လဲၤကဲပယီၤသုး, ဘၣ်ဟဲက့ၤဟ့ၣ်လီၤပၠးသုသးန့ၣ်, အဝဲသ့ၣ်ကအဲၣ်သု ကကွံသု, ကဖူလဲၣ်သု, ကဟ့ၣ်သုပၠးလၢကျိၣ်လၢစ့, ဝံၤန့ၣ်ကတ့အီၣ်န့ၢ်ပၠးသုဟံၣ်လၢမဲၢ်စီးအပူၤဒဲး. အဃိန့ၣ် တၢ်တခါန့ၣ် ခီဒုန့ၣ် တၢ်မ့ၢ်တၢ်တီဒီး အဝဲဒၣ်သု မ့ၢ်တဘၣ် သုမ့ၢ်တအဲၣ်ဒိးလၢပှၤမၤဒၢၣ်မၤလီၤနသုဘၣ်, ပှၤဖီၣ်န့ၢ်ဆူၣ်နသုဘၣ်, ဒီးပှၤကွၢ်ဆါမဲာ်သုဒီးပှၤကူၣ်သံကူၣ်ဝီသုဘၣ်န့ၣ် သုကဘၣ်မၤတၢ်မၤတခါန့ၣ်မ့ၢ်နီၤ. အဃိန့ၣ် တၢ်တခါန့ၣ် တၢ်ဟ့ၣ်ကူၣ်ဟ့ၣ်ဖးလီၤ. ဒီးတၢ်ဟ့ၣ်ကူၣ်ဟ့ၣ်ဖးတခါအံၤနာ်က့ မ့ၢ်စ့ၢ်ကီးဝဲဒၣ် တၢ်မ့ၢ်တၢ်တီတခါလီၤ. သုမ့ၢ်တနာ်အံၤန့ၣ် သုလဲၤကဲပယီၤသုးန့ၣ် ဟဲက့ၤဟ့ၣ်လီၤသးလၢဒၣ်ဘီအစုပူၤန့ၣ်, အဝဲန့ၣ်န့ၣ် ဒၣ်ဘီကဟ့ၣ်မၤလၤကပီၤနသုခီဖျိလၢ အီၤနာ်က့အဖျါလၢ ပယီၤပျံၤအီၤ, ပယီၤသုးမီၤစိရိၤပျံၤအီၤအဃိသတးန့ၣ် ဟဲဟ့ၣ်လီၤအစုကဝဲၤဒီး ဟ့ၣ်လီၤဝဲလၢကျိၣ်လၢစ့မ့ၢ်နီၤ. အဝဲန့ၣ်တခါ, ခဲခဲအံၤန့ၣ် ပကတဲလၢသုးခိၣ် Harry အတၢ်ဂ့ၢ်တၢ်ကျိၤန့ၣ် ပှၤကညီအါဒံအါဂၤ ဘၣ်သးသ့ၣ်ညါဝဲလီၤတံၢ်လီၤဆဲးလီၤ. ဒီးယဒိးန့ၢ်ဝဲဒၣ်တၢ်ကစီၣ်တခါန့ၣ်လီၤတံၢ်လီၤဆဲး, ဒီးအဝဲဒၣ်ပှၤလဲၤဖီၣ်အီၤလၢ ဖြိဖြါ လၢယိၤကီၢ်အပူၤ, ဒီးပှၤကညီလၢအလဲၤဖီၣ်တၢ်န့ၣ် လဲၤဘိးဘၢဝဲဒၣ်အမဲာ်, ဒီးလဲၤဝဲဒၣ်ကါလွံၢ်ခိၣ်, လၢကါလွံၢ်ခိၣ်န့ၣ် ပာ်လီၤယိၤပလံးကါတခိၣ်, ဒီးဒၣ်ဘီသ့ၣ်အပှၤန့ၣ် အကါသၢခိၣ် လၢအဝဲသ့ၣ်လဲၤဖီၣ်ဝဲဒၣ်လၢယိၤကီၢ်ပူၤန့ၣ် အဝဲသ့ၣ်န့ၣ် လဲၤတဲသကိးတၢ်လၢယိၤဝံမးလီၤ ယိၤပျဲနုာ်ဝဲဒၣ်မ့ၢ်နီၤ. သံမ့ၢ်ဘူၣ်မးလီၤတဲဆါအမ့ၢ်, သုမ့ၢ်ကဲကမျၢၢ်ဒုး သုသံမ့ၢ်ဘူၣ်မး သုကဘၣ်ပဲာ်ထံနီၤဖးအဝဲသ့ၣ်လီၤ. သုသံမ့ၢ်တဘူၣ်ဘၣ်န့ၣ် သုပဲာ်ထံနီၤဖးလၢဝဲတသ့ဘၣ်. အဘၣ်လဲၣ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်စိတၢ်ကမီၤလၢ မၤသံမၤဝီတၢ်, မၤနၢၤမၤဃီၣ်ဝဲဒၣ်ကမျၢၢ်ထံဖိကီၢ်ဖိ, ဒီးဟံးတၢ်စိတၢ်ကမီၤအဃိသတးန့ၣ်မ့ၢ်နီၤ. န comment တဖျၢၣ်အံၤန့ၣ် perfectly said. အဝဲဒၣ်အဃိသတးန့ၣ် လၢအဝဲဟဲဝဲဒၣ်လၢကါလွံၢ်ခိၣ်အကျါန့ၣ် ယိၤပလံးကါပၢ်တခိၣ်, ဒီးအဝဲသုးကါပၢ်သၢခိၣ်, ဒီးလၢသုးကါသၢခိၣ်န့ၣ် အဖိဘၢအမဲာ်, ဘၣ်ဆၣ်သနာ်က့အတဲအါလၢပယီၤကျိာ်, ဒီးလၢယိၤပလံးကါတခိၣ်န့ၣ်န့ၣ် အဟဲပိာ်ဝဲခံနာ်က့န့ၣ် အတစံၣ်လီၤဘၣ်, အတလဲၤထီၣ်ဖီၣ်ဝဲဒၣ် Harry လၢ Harry ဟံၣ်ပူၤဘၣ်. အဝဲသ့ၣ်အိၣ်ခိးဝဲဒၣ်လၢတၢ်ချၢလၢအိၣ်နီၢ်ဆိလၢအကါပူၤလီၤ. စံၣ်လီၤမးတစံၣ်လီၤလၢတၢ်ချၢဘၣ်. ပှၤကညီလၢလဲၤထီၣ်ဖီၣ်ဒၣ် Harry လၢဟံၣ်ပူၤန့ၣ် ကဲဝဲဒၣ် အဝဲဒၣ်ဒၣ်ဘီအပှၤ, ဒီးဖိဘၢပၠးအမဲာ်သး, ဒီးဖဲလၢအဝဲသ့ၣ်လဲၤဖီၣ်ဝဲဒၣ်ဝံၤတွံၢ်လီၤဒၣ်လၢဟံၣ်ပူၤဝံၤန့ၣ် ယီၢ်ဝဲဒၣ်အသးနါပှၢ်န့ၣ် တမ့ၢ်လၢမၤဒၢၣ်ဝဲဒၣ်ယိယိဘၣ်, ယီၢ်ဝဲဒၣ်အသးနါပှၢ်န့ၣ်လၢ သုးခီၣ်ဖံးဘိးတခါန့ၣ် အတဒိးတဲဝဲဒၣ်တၢ်နီတဖျၢၣ်ဖျၢၣ်ဘၣ်. ဒီးအဝဲသ့ၣ်လဲၤဖီၣ်ဝဲဒၣ်အခီၣ်ထံးခီၣ်ဘိန့ၣ် တဲဝဲဒၣ်လၢ အတၢ်မၤသဘံၣ်သဘုၣ်တၢ်ဘၣ်ဃးဒီးလၢမ့ၢ် ဒ်ပှၤစၢ်လိမၤသံ DKBA လၢညါခါအိၣ်တဂၤခီဧါ တဲဝဲဒၣ်မ့ၢ်တမ့ၢ်ဘၣ် အဝဲခီပညီန့ၣ် ကဲသိးဒီးလၢဟဲဖီၣ်ဝဲကပၢလၢယိၤကီၢ်အပူၤန့ၣ် အကဘၣ်လဲၤတဲယိၤတၢ်တမံၤလၢ Harry န့ၣ် မၤကမၣ်တၢ်တခါခါလၢကီၢ်ပူၤအဃိန့ၣ် အဝဲသ့ၣ်လိၣ်ဘၣ်ဝဲဒၣ် Harry လၢကဘၣ်က့ၤတူၢ်တၢ်ကမၣ်တခါခါမ့ၢ်နီၤ. အနီၢ်ကီၢ်န့ၣ် တၢ်လၢဒၣ်ဘီလဲၤဖီၣ်ဒၣ်သုးခိၣ် Harry န့ၣ် တမ့ၢ်လၢ အတၢ်ဂ့ၢ်တၢ်ကျိၤလၢအိၣ်လၢ DKBA တၢ်ဂ့ၢ်တၢ်ကျိၤအိၣ်လၢ KTLA တမ့ၢ်ဘၣ်. ဒၣ်ဘီလဲၤဖီၣ်ဝဲဒၣ် Harry န့ၣ် ဘၣ်ဃးလၢ video clip တဘ့ၣ် ဘၣ်ဃးဒီးလၢသုးခိၣ် Harry အဝဲဒၣ်သုးခိၣ်လီၢ်လံၤ Harry တဂၤ ပာ်ဖျါထီၣ်ဝဲဒၣ်ဖဲလၢတၢ်ဖီၣ်ဝဲဒၣ်အပုၢ် လၢအပုၢ်န့ၣ် တၢ်ကမၣ်တအိၣ်နီတမံၤဘၣ်လၢဖလူ အဝဲဒၣ်သဝီ, ဒီးဒၣ်ဘီန့ၣ်မၤနၢၤဝဲဒၣ်ပှၤဖလူသဝီထံဖိကီၢ်ဖိသ့ၣ်တဖၣ် လၢတၢ်ဂ့ၢ်ဒ်လဲၣ်န့ၣ် ပှၤထံဖိကီၢ်ဖိမ့ၢ်ဟးထီၣ်ဟးလီၤန့ၣ် သ့ဝဲဒၣ်ပှၤကါ မၤဒၢၣ်ဝဲဒၣ်ပှၤကစၢ်ဝဲန့ၣ် ဟးဖီၣ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် က့ၤပာ်လၢဆိးပူၤ, က့ၤပာ်လၢဆံးတိပူၤလၢအတၢ်ကမၣ်တအိၣ်နီတမံၤမံၤဘၣ်. လဲၤဖီၣ်ဒၣ်အဂၤလၢ 100 200 ညါ. အဃိန့ၣ် ဘၣ်ဃးဒီးတၢ်ဂ့ၢ်ဖဲလၢ Harry ပဲာ်ထံနီၤဖး တၢ်ဂ့ၢ်တခါန့ၣ်န့ၣ် ဒၣ်ဘီစးထီၣ်ဃုသ့ၣ်ညါအအိၣ်တၢ်လီၢ်တၢ်ကျဲ လူၤဖီၣ်ဝဲဒၣ်န့ၣ်လၢအခါဖဲန့ၣ်လံ. ဘၣ်ဆၣ်သနာ်က့န့ၣ် အသ့ၣ်ညါလၢ အဝဲဒၣ် Harry န့ၣ် ဟဲက့ၤအိၣ်ကဒုသးလၢယိၤကီၢ်အပူၤ, ဒီး Harry နာ်က့ဆိကမိၣ်လၢအိၣ်လၢယိၤကီၢ်အပူၤန့ၣ် ပှၤမၤအီၤတပၢက့ၤဘၣ်အဃိန့ၣ် ဟဲက့ၤအိၣ်လၢအဟံၣ်လၢ ဖြိဖြး လၢယိၤကီၢ်အပူၤန့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ဟဲန့ၣ်ဟဲလၢယိၤပလံး အဘၣ်လဲၣ်န့ၣ် နကဟဲလီၤပှၤကီၢ်ပူၤနာ်က့န့ၣ် ပှၤခဲနကဟဲလီၤလၢပှၤကီၢ်အပူၤဘျီဒုး နကဟဲလၢနကစၢ်ကျိၤကျါဟဲတန့ၢ်ဘၣ်မ့ၢ်နီၤ. နကဘၣ်လဲၤတဲလၢယိၤတခါခါလၢဘၣ်ဃးဒီးပှၤတဂၤအံၤန့ၣ် အမၤမတၤဒုမတၤဒုမး. ဖဲဝဲလဲၤဖီၣ်တၢ် Harry ဝံၤအလီၢ်ခံန့ၣ် အဝဲဒၣ်မၤဒၢၣ်မၤလီၤဝဲဒၣ် တပျဲတဲဝဲဒၣ်တၢ်နီတဖျၢၣ်ဖျၢၣ်ဘၣ်, ယီၢ်ဝဲဒၣ်အသးနါပှၢ်လၢခီၣ်ဖံးဘိးန့ၣ် ဘျီဒုန့ၣ် ပှၤကညီလၢယီၢ်ဒၣ် Harry အသးနါပှၢ်ခီၣ်ဖံးဘိးတၢ်န့ၣ် အတဲတၢ်အကလုၢ်သီၣ် အကလုၢ်သီၣ်လၢပယီၤကျိာ် ဝံၤန့ၣ် တနံၤဃီဃီန့ၣ် အဝဲသ့ၣ်က့ၤကိးဒၣ်လၢကညီကီၢ်တကပၤလီၤ. က့ၤကိးဒၣ်လၢကညီကီၢ်တကပၤန့ၣ် မၤဝဲဒၣ်ယဲလဲၣ်, အခီၣ်န့ၣ်ပျိးဝဲဒၣ်လၢဆံးတိပူၤ, အစုန့ၣ်လဲၤထံးဝဲ, ဒီးအမိၢ်အကစၢ်န့ၣ် အဝဲသ့ၣ်မၤဒၢၣ်မၤလီၤဝဲဒၣ်နးနးကျုၤကျုၤလီၤ. ဝံၤန့ၣ်ပာ်ဝဲဒၣ်လၢဆိးပူၤန့ၣ် ပာ်ဝဲဒၣ်ဒ်သိးဒီးလၢ ပှၤတဂၤလၢအိၣ်ဒီးအတၢ်ကမၣ်လၢမၤသံမၤဝီပဒ့က့ၢ်ဝဲဒၣ်ဖိဒံဖိသၣ်ညါမ့ၢ်နီၤ. ပာ်ဝဲဒၣ်လၢဆၢတိၢ်ပူၤန့ၣ် လီၤဝဲဒၣ်အခီ လဲၤထံးဝဲဒၣ်အစု မၤဒၢၣ်ပၠးဝဲ ဝံၤန့ၣ်ပာ်လၢဆိးပူၤဒံး လဲၤထံးစုလံ လဲၤထံးစုလံ အဝဲဒၣ်ပာ်ဝဲဒၣ်အခီၣ်လၢဆၢတိၢ်ပူၤလံ ဘၣ်ဆၣ်နာ်က့ပာ်ဒံးဝဲလၢဆိးပူၤတကထြၢလၢခးတံၢ်ပၠးလၢအဝဲဒၣ်ဒံး အဃိန့ၣ် မ့ၢ် Harry အတၢ်ပဲာ်ထံနီၤဖးန့ၣ် အဝဲသ့ၣ်မ့ၢ်သူၣ်တမုာ်သးတမုာ်ဘၣ် ထဲထဲယဆိကမိၣ်ယဲသိးစကဲမူသ့ၣ် ခရဲစိသ့ၣ် အဝဲဒၣ်ပှၤကညီအါဒံအါဂၤလၢအိၣ်လၢထံချၢကီၢ်ချၢပဲာ်ထံနီၤဖးဝဲသ့ၣ်ဒုး ယဆိကမိၣ်န့ၣ် ကဲသိးဒီးလၢအဝဲသ့ၣ်ကစၢ်တဲဝဲဒၣ်လီၤ. တလိၣ်ယီၢ်လီၤယိၤကီၢ်ပူၤဘၣ်. ယီၢ်လီၤယိၤကီၢ်ပူၤဒုးကဘၣ်သံတထံၣ်ဃီန့ၣ် တၢ်ဂ့ၢ်ဝဲအံၤလီၤ. အဘၣ်လဲၣ်န့ၣ် ခဲခဲအံၤန့ၣ် အဝဲသ့ၣ် ပှၤပဲာ်ထံနီၤဖးအဝဲသ့ၣ်တသ့ဘၣ်. အမၤတၢ်ဘၣ်ဂ့ၤကမၣ်ဂ့ၤ ကမျၢၢ်ကဘၣ်တူၢ်လိာ် ဒီးကမျၢၢ်ကဘၣ်အိၣ်ဘှံးလီၤ. ကမျၢၢ်အါထီၣ်ကိာ်ပူၤန့ၣ် ကမျၢၢ်တဂၤန့ၣ် လၢတၢ်သံအကိာ်ပူၤလီၤ. ခဲခဲအံၤနာ်က့န့ၣ်လၢ အဝဲဒၣ်သုးက့ယဲၢ် စီၤဘိးဟၣ် အသဝီန့ၣ်မ့ၢ်နီၤ, သုးခိၣ်ဘိးဟၣ်အသဝီ ခီၣ်ကပၤတဂၤန့ၣ် လၢညါခါန့ၣ် ဆ့ၣ်နီၤန့ၣ် တဲဆါကၠီၤနဒါလီၤ. ဘၣ်ဆၣ်သနာ်က့န့ၣ် အလုၢ်အပှ့ၤအီၤဒုးတပှဲၤသိးကၠီၤနဒါက့ဘၣ်. ခဲခဲန့ၣ်လၢ အဝဲဒၣ်အမါလၢ န့ၣ်လၢဖိသၣ်တဂၤမ့ၢ် ဘၣ်တဲလၢဖိသၣ် တၢ်ပှၤကညီဒီးနဆၢနဆၢလၢကၠိလီၤ နကဟံးလၢနမါဒီးနဟးဟံးဖိသၣ်န့ၣ်မ့ၢ်တဲ အဝဲအသးနံၣ်မ့ၢ်ဒ်သိးနာ်က့ အခီပညီန့ၣ် ဟးကူၣ် ဟးဃုမါတဘၣ်ဘၣ် ဟးကူၣ်အီၣ်က့ၤဆၣ်ယဲန့ၣ် အဃိန့ၣ် လၢအဝဲဒၣ်ဘိးဟၣ်သဝီနာ်က့န့ၣ် ဖါတံၢ်အိၣ်တဂၤန့ၣ်န့ၣ် ခီဖျိလၢပှၤထၢတၢ်ခိတၢ်သွဲအါတလၢ ဘၣ်အဃိန့ၣ်ဒီး အဝဲတဲဖျါထီၣ်ဝဲဒၣ် ဘၣ်ဃးဒီးလၢ သုထၢတၢ်အံၤအါတလၢ သုတသးကညီၤဘၣ်ကမျၢၢ်လၢၤဘၣ်ခီဧါ, မ့တမ့ၢ်ကမျၢၢ်ဒီးတၢ်တူၢ်ဘၣ်ခီၣ်ဘၣ်အံၤ မ့ၢ်ဒ်သုတသ့ၣ်ညါ ကမျၢၢ်တၢ်တူၢ်ဘၣ်ဘၣ်ခီဧါ ကဲအံၤကဲန့ၣ်မ့ၢ်နီၤ. အဃိသတးန့ၣ် အဝဲဒၣ်အဃိသတးန့ၣ် ဖါတံၢ်တဂၤန့ၣ် ဘၣ်တၢ်က့ၤ ခီဖျိလၢအဝဲတဲထီၣ်တၢ်ကဲန့ၣ် အဃိသတးန့ၣ် ဘၣ်တၢ်က့ၤပျိးအီၤလၢဆံးတိပူၤန့ၣ် ခံနွံလံ တၢ်တပျၢ်ထီၣ်အီၤဒံးဘၣ်. ခီဖျိလၢတဲဆၢဘၣ်ဝဲဒၣ်ခိၣ်နၢ်လၢ သုတၢ်ခိတၢ်သွဲတဒူၣ်အံၤ ပလီၤကန့ၢ်လၢၤဝဲလဲၣ်, သုမၤတၢ်အံၤ သုတကွၢ်န့ၢ်လၢၤကမျၢၢ်ထံဖိကီၢ်ဖိ တၢ်ကတိၤယိယိဖိန့ၣ်လီၤ. အဃိသတးန့ၣ် ကဲသိးဒီးလၢ မ့ၢ် online မၤဝဲဒၣ် အဝဲဒၣ် ဆန္ဒပြပွဲ မ့ၢ် online ဖဲလၢမၢ်စူၣ်ကံၤ 2021 မ့ၢ် online သ့အနး ဘၣ်တၢ်ဆန္ဒပြအီၤ, အဝဲသ့ၣ်ဆန္ဒပြတၢ်နာ်က့န့ၣ် မ့ၢ် online ခး ခီဖျိလၢမ့ၢ် online အပှၤန့ၣ် ထ့ဝဲဒၣ်ပယီၤသ့ၣ်တဖၣ်န့ၣ်တန့ၢ်လၢၤဘၣ်, ပှၤပူထီၣ်လီထီၣ်အီၤသ့ၣ်တဖၣ်န့ၣ်တန့ၢ်လၢၤဘၣ်အဃိန့ၣ် သူဝဲဒၣ်တၢ်စုဆူၣ်ခီၣ်တကး. ယထံၣ်ဘၣ်စ့ၢ်ကီးလၢ ပဝဲ KNU ခိၣ်နၢ်အါဒံအါဂၤ သုးခိၣ်သုးနၢ်အါဒံအါဂၤ အါထီၣ်သးဒီလီၤဝဲဒၣ်အကိာ်လၢ ပှၤ protest တၢ်န့ၣ် ပှၤဆန္ဒပြန့ၣ်လၢ peace လီၤ. အဝဲသ့ၣ်မၤလၢတၢ်စုဆူၣ် ဟးတီၣ်ထီၣ်ပှၤညီလၢထံဂၤကီၢ်ဂၤလၢ ပှၤတဂၤန့ၣ် အမၤလၢတၢ်စုဆူၣ်ခီၣ်တကးမ့ၢ်နီၤ. ပမ့ၢ်က့ၤကွၢ်ကဒါက့ၤခဲခဲအံၤန့ၣ် လၢပဝဲဒၣ်ပှၤကညီအကျါ ကညီဒီကလုာ်စၢဖှိၣ်ကရၢအကျါန့ၣ် တၢ်လၢခိၣ်နၢ်ဟဲတဲလီၤနၤ နတတူၢ်လိာ်ဘၣ်, နတတူၢ်လိာ်ဘၣ်တမ့ၢ်ဘၣ်, နပာ်ဖျါထီၣ်ကမျၢၢ်တၢ်ကီတၢ်ခဲ, နတဲဖျါထီၣ်န့ၢ်ကမျၢၢ်, တၢ်လၢနတူၢ်ဘၣ်န့ၣ် န express နသး နတဲဖျါထီၣ်လီၤန့ၣ်မးန့ၣ် အဝဲသ့ၣ်ဖီၣ်နၤဒ်န့ၣ်, နသုက့ၤကွၢ်ကဒါစ့ၢ်, ပှၤကညီလၢ complain ဝဲဒၣ် မင်းအောင်လှိုင် န့ၣ် အက့ၤမၤကဒါ မင်းအောင်လှိုင် တၢ်မၤန့ၣ်, သုဆိကမိၣ်သုခိၣ်သုနၢ်တဒူၣ်န့ၣ် သုကနာ်အီၤလၢအကမၤန့ၢ်သုတၢ်သဘျ့, သုကနာ်အီၤလၢအကဒိးအိၣ်ထီၣ်န့ၢ်သု တၢ်အဝဲဒၣ် democracy လၢအမ့ၢ်အတီန့ၣ် သုနာ်ကသ့ဧါ. အဝဲအံၤန့ၣ် တမ့ၢ်တၢ်တဲကြီဘၣ်, လက်တွေ့, တမ့ၢ်လၢ prediction လၢပဝဲဒၣ် ပဆိကမိၣ်န့ၢ်က့ၤဘၣ်, ဒီးပတယာ်တမ့ၢ်က့ၤဘၣ်, ကဲထီၣ်သးလၢနီၢ်ခိလီၤ. လၢတၢ်န့ၣ်အဖီခိၣ်န့ၣ် ယအဲၣ်ဒိးတဲလၢ တၢ်လၢပဒုးပှၤကညီကိးဂၤဒဲးန့ၣ် ကဲသိးဒီးလၢကမၤအီၣ်ဘၣ်ဝဲဒၣ်တၢ်ပၢၢ်ဆၢ, ကဲသိးဒီးလၢကဖီၣ်ထီၣ်စုကဝဲၤလၢ ကအီၣ်ဘၣ်အီဘၣ်ဝဲအဂီၢ်န့ၣ် တၢ်လၢအဝဲသ့ၣ်သၢဝဲဒၣ်လၢအထးခိၣ်ဘ့ၣ်အဖီခိၣ်န့ၣ် တုၤဒၣ်လဲာ်လၢ PDF ဖိပယီၤကလုာ်ဒၣ်လဲာ်န့ၣ် သၢဝဲဒၣ် စစ်အာဏာရှင် ကျဆုံးအောင် ငါတို့လုပ်ရမယ်, ပြည်သူအတွက် ရပ်တည်ပေးရမယ်. ဒါပေမဲ့ သူတို့လုပ်တဲ့ အလုပ်တွေက ပြည်သူအတွက် ရပ်တည်ပေးနေတာလား၊ မင်းအောင်လှိုင်လိုမျိုးပဲ သူတို့ အာဏာအချင်းချင်း လုနေကြတာလားဆိုတာ ငါတို့ပြည်သူတွေကလေ ဦးနှောက်ရှိရင် စဉ်းစားတတ်ရမယ်နော်. အဃိန့ၣ် ယအဲၣ်ဒိးတဲလၢ ဘၣ်ဃးဒီးဒးဘီတၢ်ဖံးတၢ်မၤတခါအံၤန့ၣ် သဲးသဲးလၢ အဖီၣ်ဝဲဒၣ်သုးခိၣ် Harry န့ၣ် တဘၣ်ဆဲးလၢ Harry မၤတၢ်ကမၣ်မတၤဒုဘၣ်. Harry အိၣ်လၢ KTLA က့ၤလီၤလၢ DKBA, DKBA ထုးထီၣ်အီၤ, ဒီးအဝဲက့ၤအိၣ်ဝဲဒၣ်ကံဒိၣ်သိးကမျၢၢ်တဂၤ တမၤပာ်သဲးသးလၢတၢ်ပှၤဖီၣ်စုကဝဲၤနီတဖုဘၣ်. အိၣ်ထီၣ်တၢ်တခါလၢအဝဲက့ၤကဲက့ၤကမျၢၢ်ဒီး သုးခိၣ်ဒးအဝဲအီၤနာ်က့ အဝဲကဲဘၣ်စ့ၢ်ကီး အဝဲဒၣ်ပှၤသုးဖိတဂၤအဃိသတးန့ၣ် တၢ်မၤနၢၤကမျၢၢ် တၢ်အဝဲထံၣ်တၢ်လၢအမဲာ်သၣ်ချံ တၢ်ကြၢးတကြၢးဘၣ်န့ၣ် တၢ်လၢအဝဲတူၢ်ဘၣ်ဝဲဒၣ်န့ၣ် အဝဲတဲဖျါထီၣ်ဝဲဒၣ် ပၣ်ဃုာ်စ့ၢ်ကီးလီၤအဒ့ဖိတဂၤလၢ ဘၣ်တၢ်ဖီၣ်အီၤန့ၣ်လီၤ. အဃိသတးန့ၣ် ယအဲၣ်ဒိးတဲလၢ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢ Harry ဘၣ်တၢ်ဟဲဖီၣ်အီၤန့ၣ် ခီဖျိလၢအပဲာ်ထံနီၤဖးဘၣ်ဒၣ်ဘီကီးလီၤ. ဒၣ်ဘီလၢ Harry န့ၣ် လၢယၤခါအိၣ် KNDO န့ၣ် မၤသကိးတၢ်, ဒီးလဲၤသကိး, ဒီးအီၣ်ဘၣ်မ့ၤတပိဃီလီၤ. အဘၣ်လဲၣ်န့ၣ် Harry စ့ၢ်ကီးမ့ၢ်ဝဲဒၣ် ဖုနဒါအပှၤ လၢ KNDO. Of course, of course. အဝဲဒၣ် အဝဲ ဒီးအဲၣ်စ့ဝါအိၣ်လၢ KNDO, အဲၣ်စ့ဝါသ့ၣ် အဝဲ ဒၣ်ဘီသ့ၣ် Harry သ့ၣ်န့ၣ် လၢယၤခါန့ၣ် လၢကၠီဒိၣ်သ့ၣ်န့ၣ် အိၣ်ဒၣ်တပူၤဃီ, ဒုးသကိးတၢ်တပူၤဃီ, မၤလဲၤဒ်ဒ်သိး အီၣ်ဒ်ဒ်သိး အီၣ်မ့ၤကပၢၤ, အီၣ်မ့ၤကပၢၤတဖျၢၣ်ဃီလီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသုလၢ ပှၤသ့ၣ်တဖၣ်န့ၣ်န့ၣ် ကျိၣ်စ့လုၢ်ဘၢဝဲဒၣ် အဝဲဒၣ်အသူၣ်အသးကလံၣ်ကမီအပှ့ၤကဖု, အဃိသတးန့ၣ် အတထံၣ်လၢအပှၤကလုာ်တၢ်ကီတၢ်ခဲဘၣ်. တၢ်လၢအဝဲသ့ၣ်မၤန့ၣ် ကဘၣ်မ့ၢ်အဝဲသ့ၣ်မးအဝဲသ့ၣ် ယၤမးယၤ ယၤမးယၤအဃိသတးန့ၣ် အဃိန့ၣ် ဘၣ်ဃးဒီးလၢ Harry ဘၣ်တၢ်ဟဲဖီၣ်အီၤတၢ်ဂ့ၢ်တၢ်ကျိၤန့ၣ် ဖဲပှၤကတဲလၢ Harry အတၢ်ကမၣ်အိၣ်လၢမတၤဒုမတၤဒု, အဝဲ Harry န့ၣ် အဝဲကဲထီၣ်ပှၤယိၤကီၢ်စ့ၢ်ကီးလီၤ. အအိၣ်လၢပှၤယိၤကီၢ် အဃိသတးန့ၣ် ပမ့ၢ်ဘၣ်တဲန့ၣ် ဒၣ်ဘီန့ၣ် လၢသုးက့ဃုဟီၣ်ကဝီၤအပူၤန့ၣ် မ့မ့ၢ်လၢ DKBA တကပၤ အဒိၣ်စိဝဲတဘူၣ်ဘၣ်. အဘၣ်လဲၣ် DKBA အပှၤန့ၣ်အါ, ဘၣ်ဒီးပှၤကညီလၢအဝဲသ့ၣ်ခးတၢ်န့ၣ် DKBA မ့ၢ်တအိးန့ၢ်အဝဲသ့ၣ်ကျဲဘၣ်, DKBA မ့ၢ်တဆီၣ်ထွဲဝဲသ့ၣ်လၢတၢ်လီၢ်ခံဘၣ်န့ၣ် အဝဲသ့ၣ်ခးတၢ်တဘျီမးတအီၣ်မ့ၤဘၣ်. အဃိန့ၣ် မ့ၢ် DKBA တကပၤန့ၣ်လၢ ကမၤဝဲဒၣ်ဆူးဆူးဆါဆါမတၤဒ်လဲၣ်မၤဝဲတဘူၣ်ဘၣ်. ဟးမၤဝဲဒၣ်လၢပှၤလီၤပျုၤလီၤဖျဲး လၢပှၤတဘၣ်ဆဲးလၢတၢ်နီတမံၤမံၤဘၣ်, ပှၤတဂၤအံၤန့ၣ် အခိၣ်အနၢ်တအိၣ်လၢၤဘၣ်, အဝဲမ့ၢ်မၤဝဲဒၣ်န့ၣ် မၤဝဲဒၣ်သ့, နထံၣ်ဒၣ်အဝဲသ့ၣ်ဟးကွၢ်န့ၢ်ဝဲဒၣ်လၢပှၤတၢ်ဂ့ၢ်စံးဘၣ်စၢ် လၢမၤဝဲန့ၣ်လဲၣ်လဲၣ်လီၤ. အဃိန့ၣ် ယအဲၣ်ဒိးတဲသုလၢ ဒၣ်ဘီန့ၣ်မး ပယီၤ ပကတဲလဲၣ်, ပှၤကညီလၢသုးက့ဃုဟီၣ်ကဝီၤအပူၤ ထၢတၢ်ခိတၢ်သွဲ KNU ပှၤကညီထၢတၢ်ခိတၢ်သွဲ DKBA ထၢတၢ်ခိတၢ်သွဲန့ၣ် က့ၤဒီဒူၣ်ဒီထၢလံ. ခဲခဲအံၤန့ၣ် တီၣ်ထီၣ်န့ၢ်ပၠးဝဲဒၣ်လၢ PDF အက့ၤတက့ၤခံက့ၤဒံး ဖဲလၢအဝဲသ့ၣ်တီၣ်ထီၣ် PDF အက့ၤတက့ၤခံက့ၤန့ၣ်မ့ၢ်နီၤ, ကါတခိၣ်န့ၣ်ဃ့ဝဲဒၣ်, ကါတခိၣ်န့ၣ်ဃ့ဝဲဒၣ် ယဲၢ်မၢန့ၣ် တမ့ၢ်လၢစ့ပယီၤဘၣ်, စ့ယိၤ, တုၤလၢကမျၢၢ်န့ၣ်မ့ၢ် ကလဲၤကက့ၤကဖံးကမၤက့ၤမးန့ၣ် အတၢ်ခွဲးတၢ်ယာ်တအိၣ်လၢၤဘၣ်. အဘၣ်လဲၣ်န့ၣ် ဖဲလၢကမျၢၢ်န့ၣ် သိဝဲဒၣ်ကျဲလၢပှၢ်ကျါ, ကျဲလၢကမျၢၢ်န့ၣ် အဝဲဒၣ်ဃုထၢဒၣ်ကျဲလၢပှၢ်ကျါယဲသိးဒီးလၢ ကပူၤဒီးတၢ်ခိတၢ်သွဲမ့ၢ် အတမ့ၢ်ဘၣ်. ဒၣ်ဘီလဲၤဆီလီၤထးပၠး အက့ၤခံဖျၢၣ်ဖဲန့ၣ် PDF အက့ၤ, ဝံၤန့ၣ် PDF သ့ၣ်တဖၣ်န့ၣ်န့ၣ် ကဲပယီၤ, ဒီးအတဒုးဒၣ်လၢပဝဲဒၣ်ပှၤကညီကီၢ်သဘျ့အဂီၢ်က့ၤဘၣ်. ဒုးန့ၢ်ဝဲဒၣ်တၢ်လၢ NUG အဂီၢ်, အဝဲသ့ၣ်ဆီလီၤဝဲဒၣ် gate ပယီၤ gate န့ၣ် လၢပှၤကညီကီၢ်ပူၤန့ၣ် မ့ၢ်အဝဲသ့ၣ်ဆိကမိၣ်ဝဲဒၣ်အဘၣ်ထဲလဲၣ်. ကနဲၣ်လၢအဝဲသ့ၣ်ကစၢ် gate န့ၣ် ကမျၢၢ်မးဖံးအီၣ်မၤအီၣ်တသ့လၢၤဘၣ်. ကမျၢၢ်မးန့ၣ် ဟ့ၣ်တန့ၢ်လၢၤဘၣ်. အဝဲသ့ၣ်ဟဲထီအါထီၣ်ပၠးလၢပယီၤ gate န့ၣ် အဃိန့ၣ် သုက့ၤဆိကမိၣ်ကပၠးကဒါ, တၢ်ဝဲအံၤတၢ်တခါလၢအကြၢးဧါအဘၣ်ဧါန့ၣ် သုက့ၤဆိကမိၣ်ပၠးစၢ်. လၢစးအ့စ့ၣ်ကၠံတကပၤန့ၣ် အဲၣ်စ့ဝါတဘျီညါ တဘၣ်လိၣ်ဟးဃုထၢလၢအဝဲဒၣ်တၢ်ဆီၣ်ထွဲမၤစၢၤလၢၤဘၣ်. အတလိၣ်ဘၣ်လၢအမါဖိသၣ်မၢ်မိၢ်လၢၤက့ၤဘၣ်. အတလိၣ်ဘၣ်လၢ တၢ်ဆီၣ်ထွဲမၤစၢၤလၢကဒုးလီၤပှီၢ်ပယီၤသုးမီၤစိရိၤလၢၤဘၣ်. ခဲခဲအံၤန့ၣ် တၢ်လၢပဝဲဒၣ်ပခိၣ် အဝဲသ့ၣ်န့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒီးအသွေးအခေါ်တအိၣ်ဘၣ်ဒံးဧါ, ဘျီဒီး management skills တအိၣ်ဘၣ်, leadership skills တအိၣ်ဘၣ်အဃိသတးန့ၣ် တၢ်လၢပှၤကဟ့ၣ်လီၤအဝဲသ့ၣ်န့ၣ် အဝဲသ့ၣ်န့ၣ်မၤခးဘၣ်ပာ်ပယီၤနံၣ်အါလံအဃိန့ၣ် အဝဲသ့ၣ်သ့ၣ်ညါတၢ်လီၤ. ပခးနာ်က့တနၢၤလၢၤဘၣ်တၢ်လၢပယီၤန့ၣ်. အဃိန့ၣ် ဖဲလၢပမၤအီၣ်မၤအီသ့တမံၤန့ၣ် ပကမၤဖဲလၢပကစၢ်ဟၢဖၢဆၣ်လီၤ. အဲၣ်စ့ဝါလၢညါခါန့ၣ် ကမၤလီၤပှီၢ်ပယီၤဧါ မ့ၢ်မတၤဒ်လဲၣ် ကဲအံၤကဲန့ၣ်တမ့ၢ်ဧါ. ဝံၤဘျီဒ်န့ၣ် အမံၤထီၣ်နီၣ်ဆိလၢပယီၤတၢ်ကစီၣ်သန့အပူၤလၢပယီၤလိၣ်ဘၣ်အီၤဒံးတမ့ၢ်ဧါ. အခီပညီန့ၣ် အီၤန့ၣ်လၢပှၤကညီအဂီၢ်ဒီး hero မး. ပှၤ hero တဒူၣ်အံၤ နဘၣ်လဲၤပျၢ်လီၤအီၤလၢကၠံန့ၣ်, ကၠံမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကအီၣ်ဘၣ်အီဘၣ်လံန့ၣ် အတနီၣ်အပှၤအကလုာ်လၢၤဘၣ်. ခဲခဲအဲၣ်စ့ဝါတလိၣ်ဘၣ်တၢ်ဆီၣ်ထွဲမၤစၢၤလၢအကပှ့ၤန့ၢ်အဝဲဒၣ်အသုးမုၢ်သံၣ်ဘိခိၣ်ဖျီၣ်ဧါ, ဆ့ကၤ AG ဧါ, uniform ဧါ, မ့ၢ်ဘျီဒုဒီး အဝဲဒၣ်တၢ်ဆီၣ်ထွဲမၤစၢၤလၢကျိချံကျိသၣ်, ငယၢဟ အဲၣ်စ့ဝါ မြို့သစ်တိုက်ပွဲ, အဲၣ်စ့ဝါ မြို့သစ်တိုက်ပွဲ campaign ပါရှင်, ငရုတ်သီးအလုံး တသိန်းလိုနေပါတယ်ရှင်, အခုဟာ မၢ်မိၢ်မအိးထီၣ်ဝဲဖဲလဲၣ်, အဲၣ်စ့ဝါအဆင်ပြေသွားပြီလေ. အခုက တော်လှန်ရေးကို ဗန်းပြပြီးတော့ ကိုယ့်မိသားစုအတွက် ကိုယ့်အကျိုး ကိုယ်ကျိုးအတွက်ပဲ လုပ်နေတဲ့လူတွေနော်။ ခဲခဲန့ၣ် အဲၣ်စ့ဝါတလိၣ်လၢ အဝဲဒၣ် သူ့ရဲ့ဖန်တီမှာ သူ့ရဲ့ဖန်တီမှာ အော်ပေးစရာမလိုတော့ဘူး။ အခုတောင်မှ သူက ကားတွေ ဘာလဲ လှူနေတယ်။ ကားတောင်မှ သူလှူနိုင်တယ်နော်။ ဒါ ဒီလောက်ထိ တော်လှန်ရေးလုပ်တာ။ ဘၣ်မနုၤအဃိသတးလၢ ကားမးန့ၣ် အမၤဘူၣ်လီၤဝဲဒၣ်န့ၣ်လဲၣ် အဲၣ်စ့ဝါဆၢကတီၢ်ခဲခဲ ပှၤဟ့ၣ်လီၤအီၤလၢတၢ်လီၢ်သၢကွဲၤလွံၢ်ကွဲၤလၢကထီလီၤဂ့ၤ, အဲၣ်စ့ဝါဆ့ၣ်နီၤခိးအီၣ်ဂ့ၤဒီးအမါဖိသၣ်လီၤခဲခဲ, တ့အီၤန့ၣ်ပျးလၢအမါဖိသၣ်စဲးဖးဒိၣ်, အမါဖိသၣ်န့ၣ်တဂၤတကးဘၣ်န့ၣ်ခံဂၤ, အမါသးပှၢ်အီၤဒီးအတမၤလီၤဖးတၢ်ဘၣ်, အမါသးပှၢ်န့ၣ် ထီၣ်ပာ်ဝဲတစဲးတစဲးဒ်သိးလၢ အဖိအိၣ်ဒံးဒံးဧါ, အဲၣ်စ့ဝါန့ၣ် အမါသးပှၢ်န့ၣ်အဖိအိၣ်ဒံး, အဝဲ အဃိသတးန့ၣ် အမါသးပှၢ်အီၤဒုဒီး ပှၤမ့ၢ်ဒိးအီၣ်န့ၣ် ဘၣ်လီၤတၢ် တမ့ၢ်လၢထံကီၢ်ထံလီၢ်ကီၢ်ပူၤ တၢ်အိၣ်သးဂ့ၤဘၣ်ဘျီဒုဒီး ကဲဝဲမါဖိသၣ်နာ်က့, ကဲဝဲမါသးပှၢ်နာ်က့, နဟံၣ်အိၣ်, နအိၣ်လၢဟံၣ်ပူၤလံ, တလါတလါ နဝၤရှဲန့ၢ်နၤစ့, အဝဲဒၣ်လၢစ့ယိၤယဲၢ်မၢအဃုမၢ နအီၣ်သ့လံအဃိသတးန့ၣ် နဆ့ၣ်နီၤအီၣ်နါစိၤသ့လီၤဒ်အတၢ်တမ့ၢ်လၢပှၤဟဲက့ၤမၤနခံယံၤဘၣ်. အဃိန့ၣ် အဝဲသ့ၣ်မၤဝဲဒၣ်ဒ်န့ၣ်လီၤမ့ၢ်နီၤ. ခဲခဲ အဲၣ်စ့ဝါ ငရုတ်သီးတွေ အဲၣ်စ့ဝါ campaign တွေ အဲၣ်စ့ဝါ မြို့သိမ်းတိုက်ပွဲတွေ မ့ၢ်မ့ၢ်အီၤထီၣ်ဘူး သုထံၣ်ဧါ. အဃိန့ၣ် တၢ်ဒုးတၢ်ယၤဝဲန့ၣ် သုထံၣ်ဘၣ်လၢဘၣ်မနုၤအဃိသတးလၢ ကမျၢၢ်တကပၤန့ၣ် အဆင်တပြေ အဝဲအဆင်တပြေဘၣ်လဲၣ်. ကမျၢၢ်တကပၤန့ၣ် ဒ်ယံာ်ဒီး ဒ်နးထီၣ်ဒီး ခိၣ်နၢ်တကပၤန့ၣ် ဒ်ယံာ်ဒ်ဆင်ပြေထီၣ်လဲၣ်. ပှၤဒုးအီၣ်တၢ်ပၢၢ်ဆၢယတဲသု. ခဲခဲအံၤန့ၣ် ပှၤကညီအဝဲဒၣ် အဖွဲ့အစည်းငါးခု NUG KNU အဝဲဒၣ်ကချ့ၣ် ချင်း ကရင်နီ တဲသကိးတၢ် လၢကဒုးသကိးဝဲဒၣ်ပယီၤသုးမီၤစိရိၤ အဘၣ်လဲၣ်. အဝဲသ့ၣ်တၢ်ပၢၢ်ဆၢန့ၣ် အလီၤပှီၢ်လံ. အဝဲသ့ၣ်တၢ်ပၢၢ်ဆၢလီၤပှီၢ်လံ, ပြည်သူယုံကြည်မှုကို လျော့သွားပြီ။ ပြည်သူယုံကြည်မှု သူတို့ပေါ်မှာ မရှိတော့လို့ အခုဟာ အဖွဲ့အစည်းတွေ ဘာတွေ ဖွဲ့စည်းပြီးတော့လေ အဲ့ဒီအဖွဲ့အစည်းငါးခု အကြီးအကဲတွေက စစ်အာဏာရှင်ကို ဆွေးနွေးပြီးတော့ စစ်အာဏာရှင် ကျဆုံးအောင် လုပ်ပြမယ် ဘာတွေညာတွေပေါ့နော်။ ဒီလိုမျိုး ကဲသိးလၢ ဝဲဒၣ် ပြည်သူတွေက ပြည်သူနော် interesting ထံဖိကီၢ်ဖိကသူၣ်အိၣ်သးအိၣ်ဒံးအဝဲသ့ၣ်လၢကထံၣ်အဝဲသ့ၣ်လၢအဂ့ၤန့ၣ် အိ ပှၤဒိၣ်တဲသကိးတၢ်မုၢ် ခိၣ်နၢ်အဒိၣ်အထီမုၢ် ကဲသိး ပြည်သူသ့ၣ်တဖၣ်န့ၣ် စိတ်ဓာတ်မကျအောင် သူတို့ဒီလိုမျိုး စည်းဝေးပြီးတော့ live ပေါ်ကနေ တင်ပြတာ အမှန်တကယ်ဆိုရင်လေ ပဲကပဲပဲနော်။ အဝဲအဃိန့ၣ် ယအဲၣ်ဒိးတဲလၢ အဝဲသ့ၣ် ဗန်းပြတာလီၤ. ယကတဲသုတၢ်မၤလၢအဝဲသ့ၣ်မၤ တၢ်ခးလၢအဝဲသ့ၣ်ခးခဲခဲန့ၣ် တမ့ၢ်လၢသုဂီၢ်နီတမံၤဘၣ်. ကဲဝဲဒၣ်လၢအကစၢ်ဂီၢ်လီၤ. နက့ၤကနၣ် နက့ၤကွၢ်ကဒါစါ အဝဲသ့ၣ်လဲၤလီၤသ့ဝဲဒၣ် မ့ၢ်လၢပယၤ မ့ၢ်လၢပယၤ အဝဲဒၣ် casino လၢ DKBA အတၢ်လီၢ်တၢ်ကျဲန့ၣ် အဝဲသ့ၣ်တဲလၢ ဒီစာအုပ်ကို ဒီပစ္စည်းတွေကို သက်သေနဲ့ သိမ်းထားမယ် ဘာတွေနဲ့ သူတို့ခိုးတာကုန်ပြီနော်။ တဲဝဲဒၣ်လၢ လၢ DKBA တၢ်လီၢ်အံၤန့ၣ် ပကပာ်ဃာ်သက်သေ computer ပကပာ်ဃာ်သက်သေ တၢ်ဖိတၢ်လံၤခဲလၢာ်န့ၣ် ပကပာ်ဃာ်သက်သေလၢ ထံဂၤကီၢ်ဂၤမ့ၢ်ဟဲလီၤန့ၣ် ပကဟ့ၣ်လီၤပၠး ဘျီန့ၣ် KNU လဲၤမၤအိၣ်အမဲာ်သုထံဧါ. လဲၤနီၢ်ကံၣ်ထီၣ် ကျားဖြန့် လၢသုမှဲကၢၢ်ခိၣ်မတၤဒု ကျားဖြန့် လၢနီၢ်ကံၣ်လၢသုမှဲကၢၢ်ခိၣ်န့ၣ် ကျားဖြန့် လၢပှၤကညီလၢလဲၤမၤတၢ်မၤယိယိဖိလၢ အစိအကမီၤတအိၣ်ဘၣ်တဒူၣ်န့ၣ် နီၢ်ကံၣ်ထီၣ်လၢသုမှဲကၢၢ်ခိၣ် ကဲသိးလၢကဖျါလၢ ခါက့ၤဘၣ်ယံၤဘၣ်သုထံအတၢ်ဘီမၤမတၤဒု သုထံအ KNU မၤဟးဂီၤ ကျားဖြန့် နော်။ ဝံၤန့ၣ် အဝဲဒၣ်ပှၤကညီလၢအဒိၣ်အထီ ကျားဖြန့်ခိၣ်လၢ supervisor ကျားဖြန့်ခိၣ်လၢအမၤတၢ်မၤအိၣ်ဒီးအဝဲဒၣ်အလုၢ်အပှ့ၤ ဒီးကျားဖြန့်အခိၣ်လၢ အဝဲဒၣ်အကျိၣ်အိၣ်စ့အိၣ်လၢအဝဲသ့ၣ်သ့ၣ်ညါလၢ အဝဲသ့ၣ်န့ၣ်စံးဝဲညီ န့ၣ်အိၣ်သူများ လာရွေးတဲ့လူရှိလား ရှိတယ် ရှိတယ်ဆိုရင် သူတို့သိမ်းထားတယ် ပြီးတော့ လာရွေး သူတို့ ဘာလဲ သူတို့လူတွေ လာရွေးတာပေါ့ လာရွေးပြီးတော့ ဘာဖြစ်လဲ အဲ့ဒီပိုက်ဆံ ဘယ်ကနေသွားတာလဲ သူတို့ဆီမှာပဲ သူတို့ကလေ ကျားဖြန့်ကိစ္စကို ဖျက်ဆီးမယ် ဘာတွေညာတွေ လုပ်ပြီးတော့ စီးပွားရေး နောက်ထပ် လုပ်နေတာ နော် လၢကမျၢၢ်မဲာ်ညါဒုး ပှၤ ယသုးခိၣ်ဒးဘီဒုး မၤန့ၢ်ပှၤ ဘၣ်ဃးဒီး ကျားဖြန့်တခါအံၤဒုး ဝဲတဒၣ် ဝဲအံၤဒုး ကနးလီၤသုးခိၣ်ဒၣ် ယကတဲသု ဒးဘီမၤလၢအကစၢ်ဂီၢ်လီၤ. ဒးဘီလဲၤလီၤသ့ဝဲဒၣ် casino လၢ မ့ၢ်လၢပၠး လၢ DKBA တၢ်လီၢ်န့ၣ် ဒးဘီက့ၤပှ့ၤဟီၣ်ခိၣ်လၢ ယိၤကီၢ်ပူၤန့ၢ်ပှဲၤက့လဲၣ်. ပှၤ birthday ဒၣ်လဲာ်န့ၣ် ဒးဘီဟ့ၣ်လီၤလၢကါဒီခိၣ်န့ၣ် အန့ၢ်လၢကျဲဒ်လဲၣ်. ကါတခိၣ်လၢအကလီၢ် 20 30 န့ၣ် သုးတဂၤလၢအစီးပွားရေးတအိၣ်ဘၣ်, ကဲသုးလၢအမ့ၢ်အတီန့ၣ် ဟးပှ့ၤန့ၣ် ဟးပှ့ၤဟီၣ်ခိၣ်လီၢ်ခံက့သၢက့ ဟးပှ့ၤ အဝဲဒၣ်ဟးပှ့ၤန့ၢ်အမါဖိသၣ်တၢ်လီၢ်တၢ်ကျဲ, ဟးပှ့ၤန့ၢ်ဟီၣ်ခိၣ်လီၢ်လၢယိၤကီၢ်အပူၤ, ပှ့ၤ pressure ညီ birthday လၢကါဒီခိၣ်န့ၣ် အလဲၤကလဲၤန့ၢ်လၢကျဲဒ်လဲၣ်. ယကတဲပၠးဘၣ်သု. မ့ၢ်န့ၣ်န့ၣ် okay, ဒၣ်ဘီန့ၣ် ပတဲထီၣ် ကိးမုၢ်နံၤအိၣ်တဖျၢၣ်, မၤထီၣ်တၢ်ကိးမုၢ်နံၤဖျၢၣ်ဖျၢၣ် ယစ့ဟဲနုာ်အိၣ်, ပတတဲနီတမံၤဘၣ်. ပှၤတဒူၣ်န့ၣ် အစ့ဖဲလဲၣ်ဟဲဝဲနုာ် မါဖိသၣ်တဂၤန့ၣ် နဘၣ်လုၢ်အီၤ နးနမးဒဲး နလုၢ်ဖိၣ်ဃဲအဂၤ 100 ဒဲး သုသ့ၣ်ညါ. အဃိန့ၣ် ယတဲသု ကျမပြောမယ် ရှာလင်းနော်, စကဲမူယုံ, ငါတို့ရဲ့ KNU ခေါင်းဆောင် လက်အောက်ခံနေ နင်တို့ဆက်ပြီးတော့နေမယ်ဆိုရင် PDF တွေကလေ အသက်အန္တရာယ်ရှိတယ်, ပြီးတော့အသက်တွေပဲ ဆုံးရှုံးရမယ်. ဘာဖြစ်လို့လဲဆိုတော့ နင်တို့တွေ့လား, နင်တို့တွေ့လားဟာ, ဒီမဲဆောက်မှာ ဘာလဲ ပလိ့ကို ပစ်သတ်မိတဲ့ PDF တစ်ယောက်လေ, သူပြေးလွတ်ပြီလေ, ကရင်ဟာ မြန်မာနိုင်ငံမှာ. ဘာဖြစ်လို့ ဗိုလ်နဂါး ဗိုလ်ဒါဘောက သူ့လူတွေတောင်မှ သူများလက်ထဲကို ပြန်ပြီးတော့ ပို့နေရတာလဲ. ဒါပဲနော်, ဒါပဲ ပြောပြမယ်. PDF ကလေးတွေ နင်တို့ နားပေါက်ရှိတယ်ဆိုရင် စစ်အာဏာရှင် ကျဆုံးအောင် လုပ်ချင်တယ်ဆိုရင် နင် ဟိုပုလဲမြို့နယ်မှာ ပြန်ပြီးတော့ စိတ်တက်. ဒီကရင်ပြည်နယ်မှာပဲ နင်တို့နေမယ်ဆိုရင် ကျမပြောမယ်, နင်တို့တွေက အကြားထဲမှာပဲ အသုံးချခံရမယ်. နင်တို့တွေက လူပဲ, တခါတလေ နင်တို့တွေက ဗမာဖြစ်ပေမဲ့ သနားတယ်, နင်တို့က ကလေးတွေ, ဘာမှဘူးမသိ, ဘာမသိဘူး. မဆုကြည်ကို ချစ်ပြီးတော့ တော်လှန်ရေး လာလုပ်နေတာပဲ, တခြားဘာမှမရှိဘူး, ဘာနိုင်ငံရေးမှလည်း နင်တို့ နားမလည်ဘူးနော်. နင်တို့မြင်တဲ့ သက်သေပဲ. ဒီကလေးက 21 နှစ်, သူက ဒါဘောရဲ့ တပ်ရင်းမှူး, သူပြေးလွတ်ပြီးတဲ့, သူပြေးလွတ်ပြီး ဘာဖြစ်လို့ ဒါဘောက ထိုင်းနိုင်ငံကနေ ပြန်ပြီးတော့ ပြန်ပို့နေရတာလဲ. အခုက သူနေရမယ့် အချုပ်ထဲမှာ ဘယ်နှစ်နှစ်လဲ နင်သိလား. အနည်းဆုံး အနှစ် 30. လူတစ်ယောက်က အခုက 21 နှစ်, အနှစ် 30 အချုပ်ထဲမှာ နေမယ်ဆိုရင် သူတို့ဘဝ ပျက်ကုန်ပြီ. နော်, ပြောလိုက်ဦးမယ် နင်တို့ကို, ကျမပြောမယ်ဆိုရင် အော် ဗမာလူမျိုးတွေကို ကျမစော်ကား, ကျမစော်ကားနေတာ မဟုတ်ဘူး, ကျမတွေက အမှန်တရားကို ပြောနေတာ. ငါတို့ ကရင်ပြည်နယ်မှာ PDF စစ်လာတိုက်တာ ဘယ်နှစ်ယောက် သေနေပြီလဲ. 200 300 မကတော့ဘူး. ဘာတွေ အကျိုးအမြတ် ရှိနေလို့လဲ သူတို့အတွက်. ဘာမှမရှိဘူး. အကျိုးအမြတ်ရှိနေတဲ့လူကလည်း အဲ့ဒီ ဟို အကဲအကြီးတွေပဲ, ဝန်ကြီးတွေပဲ, နော်, ဘာလဲ, အကျိုးရှိတယ်. ဒီကလေး သေနေ သေပေးနေတဲ့ ကလေးတွေ ဘာမှ အကျိုးမရှိဘူး. ဒါတွေကို ကျမ ပြောပြနေတာ. ကျမပြောမယ်ဆိုရင် အာ ကျမ လူမျိုးခွဲတယ်, မခွဲဘူး. ကျမ လူမျိုးခွဲတာ မဟုတ်ဘူး, ဘာသာလည်း မခွဲဘူး. ဒါပေမဲ့ ကျမ တခြားလူမျိုးထဲကနေ ဦးစားပေးရမယ်ဆိုရင် ကျမလူမျိုးတော့ အထိပ်ဆုံးပဲ. ဒါကတော့ ကျမရဲ့ စိတ်ဓာတ်. ကျမလူမျိုးကို ဘာပဲဖြစ် လာမဝေဖန်နဲ့. ငါတို့ ကရင်ပြည်နယ်မှာ နေမယ်ဆိုရင် ပါးစပ်ပိတ်ပြီးတော့ နေ. ပြီးတော့ ကျမပြောနေတာ ဘာလဲဆိုတော့ မနေနဲ့ဆိုရင် နင်တို့အတွက် ပိုကောင်းလိမ့်မယ်. အခုက ဒါဘောက ဘာဖြစ်လို့ ငါတို့ ကရင်လူမျိုးအပေါ်မှာ လူပါးတွေကို လိုက်ဝနေကြတာလဲ. ဟမ်, ဒါဘောဆီမှာ ငါတို့ ကရင် ဘယ်နှစ်ယောက် ရှိနေလို့လဲ. 300 ရှိလား, 400 ရှိလား, မရှိဘူး. သူက ဘယ်သူ့ကို သုံးစားနေတာလဲ. PDF တွေပဲ သုံးစားနေတယ်. အသုံးချခံရတာ PDF ကလေးတွေ. ပြီးတော့ နင်တို့ တစ်ခုခုဖြစ်မယ်ဆိုရင် သူက လိုက်ပြီးတော့ ထောက်ခံနေလို့လား. မထောက်ခံတဲ့အပြင် ဟို ဘာလဲ အချုပ်ထဲမှာ သွားပို့နေတယ်. နင်တို့ မမြင်ဘူးလား. အမြင်သက်သေပဲ, ဒါ အမြင်သက်သေပဲ. စကဲမွါ လျှော့ပြော, လျှော့မပြောဘူး. ရဲမင်း တပ်မဟာ 6 မှာ နေတယ်. ရဲမင်းက ဘာလုပ်နေလို့လဲ. ရဲမင်းကနေ PDF ကလေးအတွက် သူသေပေးနေလို့လား. ဘာမှ မသေပေးဘူး. ဟိုမှာ ထောက်ပို့လဲ, ဒီမှာ ထောက်ပို့လဲ, ဒီမိန်းမကို လိုလဲ, ဟိုမှာ ဟိုမိန်းမကို လိုလဲ, ဒါပဲ. ထောက်ပို့ရဲ့အလုပ်က မိန်းမတွေ လိုက်လိုနေတဲ့ ထောက်ပို့. သေပေးနေတာ ကလေးတွေ. နောက် generation, future leader တွေနော်. ပြောတာ နင်တို့ပြောတယ် စကဲမူက လူမျိုးခွဲတာ မဟုတ်ဘူး၊ အမှန်တရားကို ပြောပြနေတာ။ အခုက ဒါဘော လူဘာဝတယ်။ ဘာဖြစ်လို့လဲ။ PDF ကလေးဒါ အိုး ဘိုဒါဘို ဘိုနာဘို ပြီးတော့ လိုက်ပြီးတော့ ဟို ဘာလဲ သူ့အဖေလိုလို ဘာလိုလို သူ့ကောင်းတဲ့ခေါင်းဆောင်လို သူ့ကောင်းတဲ့ခေါင်းဆောင်တစ်ယောက်က သူ့လူကို ထိုင်းနိုင်ငံကနေ ပုလိပ်လက်ထဲမှာ ပြန်ပို့မှာလား။ ပြန်မပို့ဘူး။ အဲ့ဒီဒါဘောတို့ KNU တချို့ခေါင်းဆောင်တွေကတော့ သူတို့ ထိုင်းနိုင်ငံကနေ နေတယ်လေ။ ထိုင်းပုလိပ်နဲ့ မျက်နှာရအောင် သူတို့ ဘာတွေလုပ်ရမလဲဆိုတာ သူတို့သိနေတယ်။ သူတို့သိနေတယ်။ သူတို့သိနေတဲ့အတွက် သူတို့လုပ်နေတဲ့ အလုပ်တွေက သူတို့အတွက် ဘယ်လောက်ထိ အကျိုးရှိလဲ။ ပြီးတော့ ဘယ်လောက်ထိ နင်တို့အတွက် နစ်နာလဲဆိုတာ ပြန်စဉ်းစား။ သိလား။ ပြန်စဉ်းစား PDF လူတွေ။ ကရင်ပြည်နယ်မှာ လုံးဝမနေနဲ့။ ဒီကရင်ပြည်နယ်မှာ တော်လှန်ရေး လုပ်စားနေတာ။ သူတို့အချင်းချင်းတောင်မှ မတိုက်ကြဘဲနဲ့ နင်တို့ ဘာတွေလာပြီးတော့ လာသေနေရတာလဲ။ နားပေါက်မရှိဘူးလား။ မျက်စိမရှိဘူးလား။ မျက်စိကားနေလို့လား။ ဘာမှမမြင်ဘူးလား။ ဒီ 5 နှစ်အတွင်းမှာ နင်တို့ ကရင်ပြည်နယ်မှာ လာနေတာ နင်တို့အတွက် ဘာတွေ အကျိုးရှိနေလို့လဲ။ ဘယ်ကနေ အောင်မြင်နေလို့လဲ ပြော။ နင်တို့ရှိလို့ သူတို့ စစ်တိုက်နေတာ။ သူတို့ စစ်တိုက်လို့ သူတို့ စီးပွားရေး တိုးတက်နေတာ။ ကျမကတော့လေ မစုကြည်ကို အားပေးစကားပြောနေတာ မဟုတ်ဘူး။ ကျမက လူ ကိုယ်ချင်းစာစိတ်ရှိတယ်။ မစုကြည်နဲ့ မင်းအောင်လှိုင် ဖြစ်တဲ့ကိစ္စ တိုင်းရင်းသားနဲ့ မဆိုင်ဘူး။ အဲ့ဒီတော့ PDF ကလေးတွေ ငါတို့ ကရင်ပြည်နယ်မှာ လာပြီးတော့ စစ်ဖွင့်စရာလည်း မလိုဘူး။ စစ်လာဖွင့်လည်း ဘာမှ ထူးမှာလည်း မဟုတ်ဘူး။ မစုကြည်ကတော့ မသနားဘူး။ မင်းအောင်လှိုင်လည်း မသနားဘူး။ ဒီ ဘာလဲ တော်လှန်ရေး လုပ်စားနေတဲ့လူတွေ အကုန်လုံး မသနားဘူး။ သနားနေတာ လူငယ်တွေ။ ကျမ အားပေးစကားပြောနေတာ မဟုတ်ဘူး။ ကျမပြောနေတာ PDF ကလေးတွေ သိဖို့ ကရင်ပြည်နယ်ကိစ္စနော်။ ဒါဘော လူဘာဝနေတာ ဒီ PDF တွေရှိလို့။ PDF တော့ ဘာမှမသိဘူး။ ဒါဘောက သူဘာပဲလုပ်လုပ် KNU ခေါင်းဆောင် NCA ခေါင်းဆောင်တွေ အမိန့်ပေးမှ သူလုပ်လို့ရတယ်။ သူ နင်တို့ကို ဘယ်လောက်ပဲနော်။ သူ ဒါဘောက အဲ့ဒီ PDF ကလေးတွေကိုလေ ဘယ်လောက်ပဲချစ်ချစ် ဘယ်လောက်ပဲနစ်နာခံခံ ဒီအဖိုးကြီးတွေက လက်မခံဘူးဆိုရင် ဒါဘော ဘာမှလုပ်လို့မရဘူးဆိုတာ သူတို့သိဖို့။ အခုက ကျားဖြန့်ကိစ္စနဲ့ ဗန်းပြပြီးတော့ အိမ်တွေခြံတွေ မရေငယ်တွေ ဝယ်လို့နိုင်ပြီ။ ဒါတွေက PDF ကလေးတွေသိဖို့ လက်အောက်ခံကရင်စစ်သားတွေသိဖို့။ ဒီ NUG ထောက်ပို့လည်း သူဌေးအကုန်လုံး ဖြစ်ကုန်ပြီ။ တယောက်မှလည်း ဟိုဘာလဲ တယောက်မှလည်း စစ်စစ်ရဲရဲ မစားရဘူး မနေရဘူး။ ဒီ KNU ခေါင်းဆောင်လည်း ဒီလိုပဲ အကုန်လုံး ဟိုဘာလဲ ဒီ ကျားဖြန့်တဲ့ကိစ္စနဲ့ ဗန်းပြပြီးတော့ ဟိုမှာ မြေတွေခြံတွေ ဝယ်နေကြတယ်။ သေပေးနေရတာ ဘယ်သူလဲ။ လက်အောက်ကလေးတွေ လက်အောက်လူငယ်တွေ သေပေးနေရတာ။ ကျမပြောနေတာ ရှင်းရှင်းလေးပဲ။ ဘယ်သူဘက်မှာမှလည်း မသွားဘူး။ သိလား။ အဲဆေးဝါးတောင်မှ ဒီလောက်ထိ သူတို့ စစ်တိုက်မယ် မြို့သိမ်းမယ်။ အဲဆေးဝါး ဘယ်ကနေ မြို့သိမ်းလို့ရတာလဲ။ အဲဆေးဝါး ဘာမှ မြို့သိမ်းမရဘူး။ အဲဆေးဝါး မင်းမဝဲလက်ပြီးတော့ သိမ်းနေတယ်။ အခုက ဂိတ်ထောင်ပြီးတော့ ဂိတ်ထိုင်စားနေတယ်။ ဘာတော်လှန်ရေးလဲ။ ပြည်သူကို လိမ်စားညာစား တော်လှန်ရေး ဗန်းပြပြီးတော့ လုပ်စားနေတဲ့လူ။ ပြည်သူ ဒီလောက်ထိ ဒုက္ခရောက်တယ် ဆင်းရဲနေတာကို သူတို့ မမြင်ဘူး။ သူတို့ ဘာတွေလုပ်နေတာလဲ။ သူတို့ ဘာတွေလုပ်လဲဆိုတော့ စစ်မှုထမ်းတယ်။ အသက်မပြည့်လည်း ထမ်းတယ်။ သူများမသွားဘူးဆိုရင် ငွေနဲ့ပေးရတယ်။ ငွေပေးမယ်ဆို တပြားတပြားမဟုတ်ဘူးနော်။ အသိန်း 200၊ 300၊ 400၊ အဲ့ဒီပိုက်ဆံ ဘယ်ကနေ သွားပြီးတော့ ရမလဲ။ ပြီးတော့ သူများ ဘာလဲ သူတို့ စိတ်တက်မယ်ဆိုရင် သူများ ထမင်းသွားချက်ပေးရတယ်။ သူများ ထမင်းမချက်ပေးဘူးဆိုရင် ပိုက်ဆံပေးရတယ်။ သူများ 5 နှစ်အတွင်းမှာ စစ်တိုက်နေတာ 5 နှစ်အတွင်းမှာနော် ကျမပြောမယ်။ လူဘယ်လောက်သေပြီလဲ။ ပြီးတော့ သူများ ထမင်းချက်ကျွေးတာ 5 နှစ်အတွင်းမှာ ဘာတွေ ပြည်သူအတွက် လုပ်ပေးနေပြီလဲ။ ဘာမှမလုပ်ပေးဘူး။ နှိပ်စက်နေတုန်းပဲ။ အခွန်ကောက်တာနော်။ ရိုးရိုးကောက်တာမဟုတ်ဘူး။ မင်းအောင်လှိုင်ထက် ပိုပြီးတော့ ဆိုးနေတယ်။ ပြည်သူဆင်းရဲလည်းမသိ၊ ပြည်သူအလုပ်အကိုင်မရှိ။ သူတို့ပဲ အလုပ်အကိုင်ရှိပြီးတော့လေ၊ သူတို့ပဲ အလုပ်အကိုင်ရှိပြီးတော့လေ ပြည်သူနှိပ်စက်နေတာ။ စီးပွားရေး တော်လှန်ရေးက ဒါပဲ။ တော်လှန်ရေးကို ဘန်းပြပြီးတော့ သူတို့ကိုပဲ ဟိုအကျိုးစီးပွားတွေ လုပ်ကြတယ်။ ပြောတာမမှားဘူးနော်။ သူတို့ကို သူတို့အထင်ကြီးနေတယ်။ အာ NUG ကိုနဲ့ပေါင်းပြီးတော့ အို KNU နဲ့ NUG ပေါင်းမယ်ဆိုရင် ဒီနှစ်စုကကြီးတယ်။ လိမ်ညာဟာ တော်လှန်ရေးအလိမ်အညာသက်သက်ပဲနော်။ ယအဲၣ်ဒိးတဲပှၤကညီဖိ KNU မ့ၢ်ဘၣ်သးမၤလီၤမၢ်ဘၣ်ဖုး ကျားဖြန့်တၢ်ဖံးတၢ်မၤသၢပျၢၤန့ၣ်မး လၢတိၤဝါန့ၣ် လၢတိၤဟါဝဲဒၣ်တိၤဝါတၢ်လီၢ်သီတကပၤန့ၣ် ခဲခဲဝဲတ့ထီၣ်ဝဲဒၣ် casino ကျားဖြန့်တၢ်ဖံးတၢ်မၤသီသီဖိလီၤ. အံၤ လိၣ်လိၣ်လၢပကလဲၤမၤလီၤပှီၢ်လၢမတၤဒုမတၤဒုန့ၣ် လၢပှၤတ့ထီၣ်လၢအသီတဒူၣ်အံၤန့ၣ် ကဲသိးဒီးတအါထီၣ်ဘၣ်န့ၣ် ပမၤလီၤမၢ်ဝဲမး တမၤဝဲဒၣ်မး ဖဲန့ၣ်ယဲၢ်မနုၤ အိၣ်ခိးဘၣ်လၢ လုံခြုံရေး ဖဲန့ၣ် မၤန့ၢ်ပၠးဝဲဒၣ်တၢ်ခဲလၢာ်ခဲဆ့ဖဲန့ၣ် သုက့ၤဆိကမိၣ်ပၠးစၢ်ကွၢ်တထံၣ် ပှၤကညီဖိ သုတအီပီလၢၤဘၣ် ခဲခဲအံၤန့ၣ် ခဲလၢာ်လၢတမ့ၢ်ခဲအီပီဘၣ် အအံၤလၢနလဲၤဝဲလၢဘလူဧါ, ဝဲဒၣ် ထံသီလဲၣ်ဧါ, သ့ၣ်ဘီဘိဧါ, နလဲၤယၢၤထီၣ်ဝဲဒၣ်ဘီအမံၤ, ပှၤမုၣ်ပှၢ်ထူပြဲးဝ့ၤတထံၣ်ဃီလီၤ. အဘၣ်လဲၣ်. ပှၤကညီထံချၢကီၢ်ချၢကိးလၢကၢၢ်သူလ့ၤ မတၤဒုကိၣ်လိၣ် မတၤဒုကိၣ်လိၣ်, အမၤန့ၢ်ဝဲဒၣ် federal တၢ်ဖံးတၢ်မၤဒ်ဝဲခးကိးလၢတၢ်ကိၣ်လိၣ်ဧါသ့. မ့မ့ၢ်လၢကမျၢၢ်ဂီၢ်တမ့ၢ်အကဲဘျုးကဲဖှိၣ်နီတမံၤဘၣ်, ကမျၢၢ်ထူပြဲးအီၤဝဲ အန့ၣ်ဒၣ်ဘီအတၢ်အိၣ်မူ နီၤ, အအံၤအလဲၤဖီၣ် Harry န့ၣ် ခီဖျိ Harry တပဲာ်ထံနီၤဖးအီၤလီၤ. အတအဲၣ်ဒိးလၢပှၤအိၣ်လၢအဖီလာ်နီတဂၤဘၣ်, အဲၣ်ဒိးအဒိၣ်စိတဂၤလီၤ. နသုတဘၣ်ဆိကမိၣ်လၢအဲၣ်စ့ဝါလီၤဒၣ်ဘီန့ၣ် အဘၣ်ဂီၢ်ဘၣ်. တၢ်တဲအါအိၣ်, အဘၣ်လဲၣ်, ဒၣ်ဘီဘၣ်သးဒိၣ်စိ အဲၣ်စ့ဝါနာ်က့ပာ်လီၤသးတဂၤအံၤလီၤဒီး, ဒၣ်ဘီဒိၣ်စိဒ်န့ၣ်ဝဲလဲၣ်, နတဲထံၣ်ယၤတဲထံၣ်ဝဲ. ယကတဲသု တော်လှန်ရေးဝဲအံၤ တော်လှန်ရေးလၢ ပြည်သူလွတ်မြောက်ဖို့အတွက် မဟုတ်ဘူး။ သူတို့အာဏာအချင်းချင်း လုကြနေတာ။ နီၤ, ဘၣ်မနုၤအဃိသတးလၢအဝဲသ့ၣ်န့ၣ် သးဟ့ KTLA ထဲထဲညါလဲၣ်. နသုက့ၤကွၢ်ကဒါလၢအဝဲသ့ၣ်တၢ်အိၣ်မူအသကဲးပဝးလၢ အဝဲသ့ၣ်ကစၢ်ဆ့ဆ့န့ၣ်, လၢအဝဲသ့ၣ်ကစၢ်ဆ့ဆ့ဒၣ်လဲာ်န့ၣ် ပာ်ဒိၣ်လိာ်သး ဂုာ်စိဂုာ်ကမီၤဒ်န့ၣ် နလဲၤမၤလၢ KTLA လဲၤရၤလီၤပၠးတၢ်သဘျ့, အပှၤထံဖိကီၢ်ဖိလၢထံချၢကီၢ်ချၢ တနီၤနီၤဆီၣ်ထွဲမၤစၢၤအီၤဒုး အဝဲသ့ၣ်ကွၢ်ဝဲဒၣ်ကမုာ်ဝဲလဲၣ်. အဘၣ်လဲၣ်, ပှၤကညီလၢအအိၣ်လၢထံချၢကီၢ်ချၢသ့ၣ်တဖၣ်အံၤန့ၣ် နီၣ်ဂံၢ်တၢ, အခိၣ်နူာ်န့ၣ်မး အဆှံ, လၢမနုၤအဃိသတးလဲၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီး ဘၣ် zip အ mouth ထီဘိ, ဘၣ်ပ့းကိာ်ပူၤထီဘိ, တၢ်ခွဲးတၢ်ယာ် expressions, freedom of speech တအိၣ်ဘၣ်, တၢ်လၢတစဲးဘၣ်ကတဲဖျါထီၣ်န့ၣ်တန့ၢ်ဘၣ်. ဟဲလၢလၢအံၤန့ၣ် ပထံၣ်ဘၣ်စ့ၢ်ကီးတၢ်ကီတၢ် တၢ်သ့ၣ်တဖၣ်န့ၣ် open door for us to speak up. အဃိသတးန့ၣ် အဝဲသ့ၣ်န့ၣ် သူၣ်ဘၣ်သူၣ်ကိၢ်သးဂီၤဝဲဒၣ်လၢ နီၣ်ဂံၢ်တၢတဒိးန့ၢ်ဘၣ်တၢ်စိတၢ်ကမီၤလၢၤဘၣ်ဒီး အဝဲသ့ၣ်မၤတၢ်မ့ၢ်တဘၣ်ဘၣ်န့ၣ် ပှၤက pinch အဝဲသ့ၣ်ဒီး အဃိန့ၣ်ထီဘိန့ၣ် အဝဲသ့ၣ်ကွၢ်ဝဲဒၣ်ပှၤကီၢ်ချၢန့ၣ် တဲလၢပှၤကီၢ်ချၢန့ၣ် တဲ ကဲသိးဒီးဖုဖီဒိၣ်တဲန့ၣ်မး တၢ်တဲလၢကလံၤကျါန့ၣ် သုဘၣ်လိၣ်နၢၤဘၣ်. တၢ်တဲလၢကလံၤကျါန့ၣ် ပှၤကီၢ်ချၢမ့ၢ်နာ်န့ၣ် ပကတဲလၢ အိ ပှၤကီၢ်ချၢဒုးထံၣ်ကၠိဘၣ်တၢ်ဘၣ်ဃိန့ၣ် အနာ်ဝဲဒၣ် အတမ့ၢ်ဘၣ်. ပှၤကညီလၢကီၢ်ပူၤလီၤအါပ့ၤပှၤန့ၣ်ဝဲဒၣ် ပကဲဝဲဒၣ် voice ပကဲဒၣ်တၢ်ကလုၢ်လၢ ပတဲန့ၢ်တၢ်လၢအဝဲသ့ၣ်အဂီၢ်လီၤ. ပှၤကညီလၢခဲတဲစကဲမူစကဲမူ နတဲတၢ်ဘၣ်ဃးဒီးလၢ ခိၣ်နၢ်တဂၤန့ၣ် နတဲတၢ်ဘၣ်ဃးဒီးလၢတၢ်ဂ့ၢ်တခါန့ၣ်န့ၣ် အတမ့ၢ်ဘၣ် နီတစဲးဘၣ်န့ၣ် မ့မ့ၢ်လၢကမျၢၢ်ဖိ အဆွေအမျိုးတမ့ၢ်လၢ KNU ခိၣ်နၢ်ဘၣ်, ဒီးအတဆၢထၢၣ်ဒီး KNU ဘၣ်န့ၣ်, အတဟဲတဲယၤနီတဂၤဘၣ်. မ့မ့ၢ်လၢ KNU ခိၣ်နၢ်တဂၤခံဂၤဒုး မ့ၢ်ဟဲတဲန့ၣ် ဟဲတဲတသ့ဘၣ်. ဟးက့ၤလီၤဝဲဒံး, နဘၣ်သးနကိာ်ဘိတဲန့ၣ်, တၢ်တဲလၢအဝဲသ့ၣ်အါထီၣ်လၢကိာ်ပူၤ, ဒီးဖျိးထီၣ်န့ၣ် တၢ်တဲတဒူၣ်န့ၣ်လီၤ. ခီဖျိလၢတၢ်ဂ့ၢ်တခါအံၤ စကဲမူတဲလီၤလံ, သုးက့တၢ်ဂ့ၢ်ဝဲန့ၣ် မတၤတဂ့ၤ, လဲၤဝဲလီၤဒီးလဲၤဃုဃိထံသ့ၣ်ညါ ဘၣ်ဒ်န့ၣ် တီၣ်ဖျါထီၣ်ကဒါလၢ KIC တၢ်ကစီၣ်ပူၤ ဒီးသုတၢ်ကစီၣ်သန့အိၣ်ဒီး ဘၣ်ဃးဒီးတၢ်ကစီၣ်ရၤလီၤသးလၢတၢ်ဂ့ၢ်ဝဲအံၤဝဲအံၤန့ၣ် တမ့ၢ်ကဲထီၣ်သးကဲဘၣ် ကဲထီၣ်ကဒါသးကဲဟီ ဘၣ်ဆၣ်နာ်က့န့ၣ် ပဂုာ်ကျဲးစၢးမၤဂ့ၤထီၣ်က့ၤလံ, ဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် ပအဲၣ်ဒိးတဲဘၣ်က့ၤထံဖိကီၢ်ဖိလၢ တဘၣ် အဝဲသ့ၣ်လဲၤရှင်းလီၤဖဲလဲၣ်, တရှင်းဝဲတဘူၣ်ဘၣ်, အဘၣ်လဲၣ်, ခီဖျိလၢစကဲမူတဲတၢ်မ့ၢ်တၢ်တီအဃိန့ၣ် အဝဲသ့ၣ်ကလဲၤဝဲလၢသဝီပူၤ ဝံၤလီၤဒ်န့ၣ် ကလဲၤဝဲလၢသုးက့တဘ့ၣ်တဘ့ၣ် တၢ်ဂ့ၢ်တခါခါဖီခိၣ် ကဖြေရှင်းက့ၤဝဲဒၣ်, ကတဲကျၢၤက့ၤဒၣ်ထံဖိကီၢ်ဖိလၢစကဲမူတဲတၢ်တခါန့ၣ် ကမၣ်န့ၣ် တဲဝဲတဘူၣ်ဘၣ်, အဘၣ်လဲၣ်. ထံဖိကီၢ်အသ့ၣ်ညါဝဲဒၣ်လၢအမ့ၢ်တဲဝဲနာ်က့န့ၣ် အသူးသ့ၣ်အလၤကပီၤလီၤ. အိၣ်ဒၣ်လၢခးတဲလၢတၢ်ကစီၣ်, အိၣ်ဒၣ်လၢခးတဲလၢ အဝဲဒၣ် message ပူၤ, စကဲမူန့ၣ် ဟးတဲကြီတၢ်လီၤ မတၤဒ်လဲၣ်, ဘၣ်ဆၣ်သနာ်က့ မျက်နှာချင်းဆိုင် ဖြေရှင်းပူၤဧါ, အတဘူၣ်ဘၣ်. အဝဲန့ၣ်န့ၣ် သုကဘၣ်သ့ၣ်ညါလၢတၢ်တခါန့ၣ်န့ၣ် အကဲဝဲဒၣ်မတၤတဂၤတဲတၢ်ဘၣ်မတၤတဲ, ယဲယၤန့ၣ် ယမ့ၢ်ပဲာ်ထံနီၤဖးခိၣ်နၢ်န့ၣ် ပတဲဒိသုးက့ယဲၢ်တၢ်ဂ့ၢ် မုၢ်ဂၤတဂၤန့ၣ် အဖိန့ၣ် လဲၤကဲကၠိသရၣ်မုၣ်လံ, လဲၤကဲကၠိသရၣ်မုၣ်လံန့ၣ် ပှၤမၢဟးထီၣ်လၢကၠိသရၣ်မုၣ်လဲၤကဲသုး, တၢ်လၢကၠိသရၣ်မုၣ်န့ၣ် တမ့ၢ်ပှၤကလုာ်တၢ်မၤယၤ, ကသံၣ်သရၣ်မုၣ်န့ၣ် တမ့ၢ်ပှၤကလုာ်တၢ်မၤယၤ, ကသံၣ်သရၣ်မုၣ်မ့မ့ၢ်ပှၤကလုာ်တၢ်မၤန့ၣ် ကၠိသရၣ်မုၣ်နာ်က့ တမ့ၢ်ပှၤကလုာ်တၢ်မၤယၤ, အဘၣ်လီၤ အဘၣ်ဟးထီၣ်လၢကၠိသရၣ်မုၣ်လီၤ ဘၣ်လဲၤကဲသုး ဝံၤဘျီဒ်န့ၣ်န့ၣ် တဲဒၣ်မ့ၢ်တလဲၤကဲဘၣ် ကဘၣ်ဟ့ၣ်ဒၣ်စ့ခံကလီၢ်လၢစ့ယိၤ, ပှၤသုးက့ယဲၢ်နီၤ လၢမဟိကၢၤန့ၣ်, တုၤလၢတၢ်ဂ့ၢ်တခါအံၤန့ၣ် အမုၢ်ဂၤတဲလီၤဘျီန့ၣ် ယတဲထွဲပၠးန့ၣ်, အဝဲသ့ၣ်မၤက့ၤဝဲယဲလဲၣ်, ပတဟံးလၢစ့လၢၤဘၣ် ကစၢ်ဘၣ်လဲၤလီၤ. ဝံၤဘျီခီဖျိလၢတၢ်ဂ့ၢ်တခါန့ၣ် ပှၤတဲလီၤအါထီၣ်အါထီၣ် ပှၤတဲ ကၠိသရၣ်မုၣ်န့ၣ် ကဲဝဲဒၣ်ပှၤကလုာ်တၢ်မၤလီၤဒီး သုမၤကဲသ့ဘၣ်ဘျီန့ၣ်, တၢ်ပိာ်မုၣ်ဖိတဂၤန့ၣ် ဒိးကဲက့ၤဝဲကၠိသရၣ်မုၣ် လၢတၢ်ဂ့ၢ်မနုၤလဲၣ်, ခီဖျိလၢပှၤတဲလီၤတၢ်အဃိန့ၣ် မ့တမ့ၢ်ဘၣ်န့ၣ် ကမၤနၢၤထံဖိကီၢ်ဖိအါနမးအံၤဒံး တမ့ၢ်ဧါ. အဃိန့ၣ် ယကတဲသု, တၢ်ဂ့ၢ်တၢ်ကျိၤလၢသုတဲလၢ ဒးဘီန့ၣ်, ပှၤတဲဟးဂီၤ ပှၤတတဲဟးဂီၤန့ၣ် အတအိၣ်လၢပှၤကီၢ်ချၢစုပူၤဘၣ်, အအိၣ်လၢပှၤကီၢ်ပူၤအစုပူၤ. ယတဲနၤ ပှၤကီၢ်ပူၤတဲပၠးဝဲဒၣ်ယဲအံၤ, ပကနၣ်နတၢ်ကစီၣ်န့ၣ် ဘၣ်ကနၣ်ဟုၣ်လၢ ပလဲၤပှ့ၤန့ၣ်, ပဘၣ်လဲၤပှ့ၤဝဲဒၣ် တဲလဲၣ် Wi-Fi တဘျီန့ၣ်တမၢ, တနၣ်ရံၣ်န့ၣ်တမၢ, တနၣ်ရံၣ်တမၢန့ၣ် ပဂုာ်ကျဲးစၢး download န video ဝံၤလီၤန့ၣ် ပဘၣ်ဟဲက့ၤကွၢ်, ပကွၢ်န့ၣ် ဘၣ်ကွၢ် ပမ့ၢ်ကွၢ်လၢ အါဂၤန့ၣ် ပဘၣ်ကွၢ်လၢ အဝဲဒၣ် television မ့ၢ်နီၤ, ဘၣ်ကွၢ်လၢတၢ်ဂီၤမူအဃိန့ၣ် ပဘၣ်ကွၢ်ခူသူၣ် ဝံၤဘျီန့ၣ် တနီၤနီၤန့ၣ် တဲဒၣ်ဘၣ်ကွၢ်ကနၣ်လၢနါဒါ, ထံကီၢ်ဖဲလဲၣ်တဘ့ၣ်လၢ ပှၤပဲာ်ထံနီၤဖးတၢ်မ့ၢ်ဂ့ၤ, ပှၤတဲလီၤတၢ်မ့ၢ်ဂ့ၤန့ၣ် ပှၤဘၣ်ဟးကနၣ်လၢနါဒါအိၣ်ဖဲလဲၣ်. တၢ်ဝဲန့ၣ်န့ၣ် စစ်အာဏာရှင် တၢ်ဖံးတၢ်မၤလံ အဝဲသ့ၣ်တသ့ၣ်ညါလီၤအသးဘၣ်. တၢ်မၤလၢအဝဲသ့ၣ်မၤဝဲခဲခဲအံၤန့ၣ် အဝဲသ့ၣ်ဂုာ်ဝဲဒၣ်တၢ်စိတၢ်ကမီၤလၢကီၢ်ပယီၤဒီတဘ့ၣ်, နကစၢ်ပှၤကလုာ်လွံၢ်ဖုယဲၢ်ဖု နမၤဃူမၤဖိးမးတန့ၢ်ဘၣ် နကလဲၤဂုာ်တၢ်စိတၢ်ကမီၤလၢ NUG, NUG ခဲခဲအံၤန့ၢ်စ့လၢ အဝဲဒၣ် မ့ၢ်အီၤလဲၤန့ၢ်စ့လၢအဝဲဒၣ် ကီၢ်အမဲရကၤ United States of America ဝဲဒၣ် 1.2 million, 21 million, 21 million ဒ်တမ့ၢ်ဘၣ်, 1.2 million ဘၣ်ဒီး အန့ၣ်န့ၣ် အလဲၤဝဲဒၣ်လၢထံဆၢကီၢ်ဆၢဘၣ်ကီဘၣ်ခဲ လဲၤလၢ NUG အိၣ် ယထံၣ်လၢလဲၤလၢယပှၤကညီဖိအိၣ်နီတဘၣ်ဘၣ်ဘၣ်. အန့ၣ်လၢတၢ်ဂ့ၢ်မတၤဒ်အဃိသးလဲၣ်, ပှၤကညီလၢ ကိးသးလၢပှၤကညီ ကီၢ်သူလ့ၤလၢစုနၢသၢဘိတဒူၣ်န့ၣ် အတဟးတဲန့ၢ်ခဲဒၣ်လၢအပှၤကလုာ်အဂီၢ်ဘၣ်, ဟးတဲခဲန့ၢ်တၢ်လၢပယီၤအဂီၢ်အဃိသတးန့ၣ် ဖျါပျီပျီရှဲရှဲလီၤ. အဃိန့ၣ် ပှၤကညီလၢအလဲၤသံလၢသုးက့ယဲၢ်ခဲခဲအံၤ ဒီဒူၣ်ဒီထၢ သံတဒူၣ်န့ၣ်သံ, စံၣ်ဖျိးတဒူၣ်န့ၣ်စံၣ်ဖျိး, တူၢ်တကဲလၢၤဘၣ်တဒူၣ်န့ၣ်န့ၣ်, အဝဲဒၣ်ဟးက့ၤစံၣ်ဖျိးဒၣ်ခဲက့ၤအိၣ်လၢဟံၣ်လံ, မၤတကဲလၢၤဘၣ်. ကဘီယူၤဟဲနခိၣ်ဒီကိးနံၤဒဲး, နကခးပယီၤတထံၣ်နမၤထီၣ်နခိၣ်မးတန့ၢ်, နကမၤထီၣ် drone, drone လဲၤတတုၤဘၣ် ပှၤဆီၣ်လီၤတဲာ်န drone, drone တဘ့ၣ်နကန့ၢ်အဂီၢ်န့ၣ်, အဝဲဒၣ် 121 million အဝဲဒၣ် န drone ကလဲၤထီၣ်လၢပှၤန့ၣ် ပှၤ control နတၢ်လီၤတဲာ်, ဘျီန့ၣ် drone တဘ့ၣ်န့ၣ်န့ၣ် တဘ့ၣ်န့ၣ်စါလဲၣ်, ပှဲၤကလးလဲၣ် ပှဲၤကလီၢ်လဲၣ်, ဘျီန့ၣ်ကက့ၤဃုဒၣ်လၢအခီၣ်ထံးကဒီး, က့ၤဆိကမိၣ်ပၠးစး ပှၤကညီလၢကမၤလီၤတိာ်သုမျိုးန့ၣ်ယါ, သုကစၢ်ပှၤကလုာ်လီၤ. သုကဘၣ်သ့ၣ်ညါ. က့န့ၣ် 121 million ကလဲၤလၢကီၢ်ပယီၤဘၣ်ကီဘၣ်ခဲ, ထံဆၢကီၢ်ဆၢတနီၤ, ကလဲၤလၢအဝဲဒၣ်, အဝဲဒၣ်သုး, အဝဲဒၣ်ကဲသိးဒီးလၢ ပှၤဖီၣ်စုကဝဲၤသ့ၣ်တဖၣ် ကဲသိးဒီးလၢ NUG သ့ၣ်တဖၣ်ဒီး မင်းအောင်လှိုင် သ့ၣ်တဖၣ်ကတဲလိာ်သးလၢတၢ်ဃူတၢ်ဖိးအဂီၢ်သ့ၣ်န့ၣ် အဝဲသ့ၣ်လိၣ်ဘၣ် campaign မ့ၢ်ယါ, အဝဲကလဲၤဖဲန့ၣ် ယပှၤကညီတန့ၢ်တၢ်နီတမံၤမံၤဘၣ်. ဘျီပှၤဟဲမၤဟးဂီၤ ယကညီကီၢ်တၢ်ဟ့ၣ်ဟးဂီၤမတၤဒုးဟးဂီၤလၢလံ အိၣ်တ့ၢ်က့ၤကဲထီၣ်သဒီစါလီၤ. ကဲထီၣ်သဒီစါဒီဒူၣ်လံ. အအံၤနမ့ၢ်ဘၣ်တဲကဒါလၢသုးက့ယဲၢ်တကပၤအဒုးဖၣ်ပူၣ်န့ၣ် ဖၣ်ပူၣ်န့ၣ် ပှၤဒုးပှဲၤဘျီလံလဲၣ်. ကျီၢ်ကတ့ၤဝဲဟဲထီၣ်န့ၢ်ဝဲလီၢ်ခံန့ၣ် အက့ၤထီၣ်ဝဲဒၣ်ကျီၢ်ကတ့ၤန့ၢ်ဝဲဘျီလံလဲၣ်. အအံၤအဝဲသ့ၣ်လဲၤဖၣ်ပူၣ်န့ၣ်နီၤ, ပှၤသုးဖိန့ၣ် ယဲယ တၢ်လၢပှၤသုးဖိတဒူၣ်န့ၣ် အဝဲသ့ၣ်ညါလၢကဒုးန့ၢ်ထံဒုးန့ၢ်ကီၢ်လီၤအဃိန့ၣ် အသးတဆံးဘၣ်. အတၢ်လၢအဝဲမၤဝဲန့ၢ်တမံၤန့ၣ် ဟ့ၣ်လီၤသးမၤလီၤ. တၢ်သးလၢအသ့ၣ်ညါတၢ်မ့ၢ်တၢ်တီတဒူၣ်န့ၣ် ဒုးစံၣ်ဖျိးလၢာ်လံ. အဘၣ်လဲၣ်န့ၣ် နီၣ်ဂံၢ်တၢဝဲသ့ၣ်သ့ၣ်ညါလၢခးနာ်က့န့ၣ် တၢ်ဃူတၢ်ဖိးတအိၣ်ဘၣ် လၢခိၣ်နၢ်ကဒဲကဒဲ, ခးနာ်က့န့ၣ် ပကသံကလီလီၤ. အဃိသတးန့ၣ် ပကစံၣ်လီၤ. တနီၤခီဒ်န့ၣ် အသ့ၣ်ညါ, အဝဲသ့ၣ်ညါတၢ်တခါလၢ ယမ့ၢ်တမၤဘၣ်န့ၣ် ယပှၤကလုာ်န့ၣ် ပှၤဒီသဒၢတအိၣ်ဘၣ်. အကစဲးမၤဝဲဒၣ်လီၤ. ပမ့ၢ်ဘၣ်ကွၢ်ကဒါက့ၤ ပှၤခံဖုလၢာ်လၢအတၢ်ဆိကမိၣ်သ့ၣ်တဖၣ်န့ၣ် တကမၣ်နီတဖုဖုဘၣ်. အလီၤသးကညီၤဃီ, အဘၣ်လဲၣ်. ပှၤသီအဝဲသ့ၣ်, ပှၤပာ်ဝဲသ့ၣ်လၢတၢ်သံအကီၢ်ပူၤ, ပှၤတပာ်လုၢ်ပာ်ပှ့ၤအဝဲသ့ၣ်ဘၣ်. ယကတဲသုတၢ်လၢ KNU ခိၣ်နၢ်န့ၣ် အဝဲပာ်လုၢ်ပာ်ပှ့ၤညီယဲလဲၣ်န့ၣ်ဧါ. နကဘၣ်ကဲဝဲဒၣ် တၢ်ဘူၣ်တၢ်ဘါခိၣ်နၢ်ဒ်အဖိ, နကဘၣ်အိၣ်ဒီးနရွှ့နဝၤ, နကဘၣ်အိၣ်ဒီးဝဲဒၣ် တၢ်တခါခါလၢအိၣ်ဒီးတၢ်စိတၢ်ကမီၤမး အဝဲသ့ၣ်ပာ်လုၢ်ပာ်ပှ့ၤဝဲဒၣ် နၤနကဲပှၤကညီ. နမ့ၢ်ကဲပှၤလၢမၤအီၣ်မုၢ်ဆ့ၣ်မုၢ်ဂီၤလီၤန့ၣ် နၤနတကဲပှၤကညီလၢအဝဲသ့ၣ်အဂီၢ်ဘၣ်. အဝဲသ့ၣ်ကမၤသံနၤဒ်သိးဒီးဆၣ်ဖိကီၢ်ဖိတီၢ်သံဝဲဒၣ် ဆီဖျ့သံဒၣ်ဆီလီၤ. ခဲခဲအံၤန့ၣ် ဖါတံၢ်အိၣ်တဂၤန့ၣ် အဖိခွါလီၤလၢဖၣ်ပူၣ်တၢ်ဒုးန့ၣ် ဖဲမဟါကတနွံ, ဖဲမဟါကတနွံန့ၣ် အဖိခွါန့ၣ်လီၤလၢဖၣ်ပူၣ်တၢ်ဒုး, အပၢ်န့ၣ် အဖိခွါလဲၤထီၣ်တၢ်ဒုးန့ၣ် အဖိခွါန့ၣ်ကဲသုးခိၣ်, ကဲဒၣ်သုးတရူးခိၣ်ဒ်တမ့ၢ်ဘၣ် ယဲသိးဒီးလၢအိၣ်လၢတၢ်မဲာ်ညါထီဘိ အဖိခွါသံန့ၣ် အပၢ်န့ၣ်အိၣ်ဖဲပှၤဖီမ့ၤကျါလီၤ. ပှၤတတဲအပၢ်ဘၣ်. တုၤလၢပှၤ အဖိခွါသံန့ၣ်နီၢ်ဆိန့ၣ် မ့တမ့ၢ်နီၢ်ဆိလၢ အဝဲဒၣ် ခီဖျိလၢအဝဲအဲၣ်လီၤကစၢ်သးအဃိအသံတမ့ၢ်ဘၣ်. အသကိးလီၤလၢတၢ်မဲာ်ညါန့ၣ် အလဲၤလူၢ်က့ၤအသကိးကၠိၣ်န့ၣ် ပှၤကွံာ်လီၤကျိဖးဒိၣ်န့ၣ် ဘၣ်ဃုာ်လီၤဒီးအဝဲသံ အလူၢ်အသကိးကၠိၣ်တန့ၢ်ဘၣ်ယ့ၢ်ပူၤန့ၣ် အသံလၢအကစၢ်. ဝံၤန့ၣ်အပၢ်န့ၣ်အိၣ်ဖဲပှၤဖီမ့ၤအကျါလီၤ. လၢပှၤလဲၤဒုးအါလၢဖၣ်ပူၣ်ပှၤဖီမ့ၤအကျါလီၤ. ပှၤတတဲအပၢ်ဘၣ်. ပှၤလဲၤခူၣ်လီၤဝံၤ တုၤလၢခံသီသၢသီလွံၢ်သီမး ပှၤတဲအပၢ် ယၤတဂၤယဟဲဖီမ့ၤလၢပှၤသုးဖိအဂီၢ်, ယပှၤကလုာ်အဂီၢ်န့ၣ် ယအိၣ်ဖဲပှၤဖီမ့ၤကျါလီၤ. ယဖိဒီတဂၤသံန့ၣ် ပှၤတတဲယကစၢ်ဘၣ်. ဖုပှၢ်ကံပှံထီၣ်တၢ်ဝဲ, ကဟးကျီသံဝဲတၢ်ဝဲ, ပှၤဟံးန့ၢ်ရ့ကသ့ဧါ, ပှၤဖိဒီတဂၤသံ ပှၤကစၢ်အိၣ်ဖဲန့ၣ်လီၤတတဲပှၤကညီဘၣ်န့ၣ် ပှၤကညီတဂၤန့ၣ် မၤတၢ်ပၢၢ်ဆၢ, ဟ့ၣ်လီၤသးစးအီၤလၢဖၣ်ပူၣ်တၢ်ဒုး စးအီၤလၢ 2021 ခးတၢ်ထီဘိ, အပၢ်န့ၣ်လဲၤဟ့ၣ်လီၤသးလၢ လဲၤဖီမ့ၤဖီထံထီဘိ, ပှၤဖိတဂၤသံဒၣ်လဲာ်န့ၣ် တပာ်လုၢ်ပာ်ပှ့ၤဝဲဒၣ်ဘၣ်န့ၣ်, ပှၤကညီလၢအမိၢ်အပၢ်တလဲၤဖီမ့ၤဖဲန့ၣ်ဘၣ်. ပှၤကညီလၢအိၣ်လၢသုးက့တၢဘၣ်ထီၣ်ခးလၢသုးက့ဃု, ပှၤကညီလၢအိၣ်လၢသုးက့ဃုလဲၤလီၤခးလၢသုးက့ယဲၢ်န့ၣ်, ပှၤကညီလၢအိၣ်ယံၤဒီးဟံၣ်ဖိဃီဖိတဒူၣ်န့ၣ်, ယကတဲသု သုဖိသုဝၤမ့ၢ်တဆဲးကျိးသုဘၣ်လၢတလါဆူဖီခိၣ်န့ၣ် သ့ၣ်ညါလၢအသံလံ. သုမ့ၢ်တသ့ၣ်ညါလၢအသံဘၣ်န့ၣ် လဲၤဃုလၢ ဘိးအ့ဝါတၢ်ဆါဟံၣ်န့ၣ်, လၢဘိးဆံၣ်သူးအတၢ်ဆါဟံၣ်န့ၣ်, လၢမုၢ်ယုၢ်တၢ်ဆါဟံၣ်လၢမဲၢ်စီးတၢ်ဆါဟံၣ်န့ၣ်, ဝဲန့ၣ်မဲာ်ဘျီၣ်စုတိၤခီၣ်ကၢ်, ဘၣ်သ့ၣ်န့ၣ် အထံၣ်မးတိၤလံကကဲအံၤန့ၣ်, တၢ်ပှၤကညီတနီၤနီၤ အဝဲဒၣ်အခီၣ်မ့ၢ်ဘၣ်လၢမ့ၣ်ပိၢ်န့ၣ် ဘၣ်ဃုာ်လၢအထံၣ်ဆူၣ်မး, အထံၣ်တဘိန့ၣ် အထီအသ့ၣ်ညါဘၣ်. အဃိသတးန့ၣ် ယကတဲသုဘၣ်မုၢ်ပှၢ်သ့ၣ်, ပှၤအဝဲဒၣ်ပှၤမိၢ်ပှၤသုးဖိအမိၢ်အပၢ်သ့ၣ်, နၢ်ဟူဧါ, သုတဘၣ်လိၣ်ဆိကမိၣ်လၢတၢ်မဲာ်ညါန့ၣ် line တအိၣ်ဘၣ်. တၢ်မဲာ်ညါန့ၣ် ပှၤအိးထီၣ် line, ပှၤတအိးထီၣ်ကိးနံၤဒဲးဘၣ် နာ်က့ပှၤအိးထီၣ် line လီၤ. သုဖိသုဝၤ သုဒံၣ်သုဖိ သုရှဲသုမျိုး သုခီထဲမ့ၢ်တန့ၢ်တဘၣ်ဒီးတလါဆိကမိၣ်ကွဲန့ၣ် လဲၤမၤဘူၣ်ထီၣ်ကွံာ်အီၤန့ၣ် မ့မ့ၢ်ဘၣ်သီခါန့ၣ် ကိးဘၣ်န့ၢ်က့ၤတၢ် ကဲသိးကက့ၤဘၣ်. မ့မ့ၢ်ပှၤကဲဝဲခရံာ်ဖိန့ၣ် ကိးတၢ်အိၣ်ဖှိၣ်သရၣ်ဟဲမၤဂ့ၤမၤဝါက့ၤသုဟံၣ်ပူၤဃီပူၤ မ့တမ့ၢ်တခါက့ၤလီၤသု အဃိန့ၣ် လီၤသးဘၣ်ဒိထဲလဲၣ် ပပှၤကညီ ပတတဲလၢပယီၤတၢ်ဂ့ၢ်ဘၣ်. ပှၤတဲစကဲမူနၤတဲဆါမ့ၢ် online နီတဘျီဘၣ် နတဲ ယမ့ၢ်တဲဆါမ့ၢ် online နာ်က့ လၢယပှၤကညီတကပၤ မ့ၢ်တအိၣ်ဒီးတၢ်ဃူတၢ်ဖိးဘၣ်. မ့ၢ်မၤတၢ်ဒ်သိးဒီးမ့ၢ် online ယလဲၤတဲဆါမ့ၢ် online အဘျုးအဖှိၣ်လၢယဂီၢ်မတၤဒုအိၣ်လဲၣ်. တၢ်လီၢ်လီၢ်ပကတဲပှၤကညီန့ၣ် ဘၣ်ဘှီလီၤဆိပကစၢ်တၢ်, ပကစၢ်တၢ်မ့ၢ်ဘၣ်လီၢ်ဖီးဒဲးမး ပကဘၣ်ဟးဘှီပှၤကညီ. ကဲသိးဒီးတၢ်အိၣ်ဖှိၣ်သရၣ်အိၣ်တနီၤနီၤ ဟးဟီၣ်သရၣ်, ပှၤကဲပှၤကညီန့ၣ် ပှၤခရံာ်ဖိတၢ်အိၣ်မူန့ၣ် ဘၣ်အိၣ်မူကဲအံၤကဲအံၤ, ပှၤခရံာ်ဖိအတၢ်အိၣ်မူန့ၣ် အလုၢ်အလၢ်အိၣ်ကဲကဲ, ဘၣ်ဆၣ်သနာ်က့ နမ့ၢ်က့ၤကွၢ်လၢအဟံၣ်ပူၤဃီပူၤန့ၣ်မး အတအိၣ်မူဒ်သိးပှၤခရံာ်ဖိနီတဂၤဘၣ်. ဘၣ်ဒီးခိၣ်နၢ်တနီၤနီၤနာ်က့န့ၣ် မ့ၢ်လဲၤထီၣ်လၢတၢ်မဲာ်ညါန့ၣ် သိၣ်ဝဲဒၣ်ပှၤသူၣ်ဘီၣ်သးစၢ်န့ၣ် ဘၣ်အိၣ်ကဲအံၤကဲအံၤ, ပသိၣ်ဝဲဒၣ်ပှၤပိာ်မုၣ်န့ၣ် ဘၣ်အိၣ်ကဲအံၤကဲအံၤ, ပသိၣ်ဝဲဒၣ် human right န့ၣ် မ့ၢ်တၢ်မဲာ်ညါ, ဘၣ်ဆၣ်သနာ်က့ တၢ်လၢအဝဲသ့ၣ်တဲဒၣ်န့ၣ် အဝဲသ့ၣ်တမၤထွဲလၢအကစၢ်နီတဂၤဘၣ်. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲဂ့ၤထီၣ်တသ့ဘၣ်. တၢ်လၢပကဲခိၣ်ကဲနၢ်န့ၣ် နီၣ်ဂံၢ်တၢန့ၣ် ဘၣ်ကဲဝဲဒၣ်တၢ်ကွၢ်လိ, တလိၣ်လၢဘၣ်တဲတၢ်အါဘၣ်. ပကဘၣ်ပျးလီၤပသး, ယထံၣ်ဘၣ် တၢ်အိၣ်ဖှိၣ်သရၣ်တနီၤနီၤန့ၣ် အိၣ်မူ very peaceful, အဲၣ်လိာ်သး ပတဲလဲၣ် ဟံၣ်ဖိဃီဖိန့ၣ် တၢ်အဲၣ်တၢ်ကွံအိၣ်, တချုးမံဘၣ်ဃ့ဘၣ်ဘၣ်တၢ်, ဂီၤခီ အီၣ်မ့ၤတပူၤဃီ, မုၢ်ဟါလီၤ မ့ၢ်အိၣ်ကိးဂၤဒဲးမးအီၣ်မ့ၤ, ဟးလၢပှၤကျါ ပျးတၢ်အဲၣ်တၢ်ကွံ, ဟးလၢပှၤကျါလဲၤဒံၣ်လဲၤဖိတဲလီၤသးတၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ် အတလိၣ်သိၣ်အတၢ်အိၣ်ဖှိၣ်ဖိထဲန့ၣ်လၢအထးခိၣ်ဘၣ်. ပှၤကွၢ်လၢအဝဲသ့ၣ် action is louder than word န့ၣ် ပှၤကွၢ်လၢအဝဲသ့ၣ် action န့ၣ် ပှၤ copy တၢ်လီၤန့ၣ် ပှၤကွၢ်လိဝဲဒၣ်လီၤ. ခိၣ်နၢ်တနီၤနီၤ အတအိၣ်မူပျးအဒံၣ်အဖိလၢအဂ့ၤဘၣ်. အမၢအဒံၣ်အပျဲၢ်အိၣ်မူလၢအဂ့ၤ. နကွၢ်စၢ်လၢညါခါအဝဲဒၣ် ဖုဘိၣ်မၠးအဖိဒိၣ်ခွါအိၣ်တဂၤန့ၣ် အိၣ်လၢ Canada ကကဲက့ၤလီၤလၢန့ၣ် မူဒါဒိၣ်မး, အိၣ်လၢအကၢၣ်သံကျူသံဖံးအီၣ်မၤအီၣ်တမုာ်ဘၣ် မၤဘၣ်လုၢ်အီၣ်ပၠးကမၣ်ထီၣ်ဝးဝး, က့ၤလီၤလၢန့ၣ် တထံၣ်န့ၣ် ပှၤကိးလၢမတၤဒုကမံတံၤခိၣ် မကမံတံၤခိၣ်တသ့ၣ်ညါဘၣ်. အဃိသတးန့ၣ် လၢညါခါန့ၣ် အပှၤသုးဖိန့ၣ် တဲဒၣ်လၢ အဲၣ်ဘၢဖိအဲၣ်ဘၢမါတဒ့ဘၣ်, အီၣ်ဝဲဃဲသဲမုၣ်ကိးနံၤဒဲး, ဘၣ်ဒီးအဝဲတဲပှၤသုးဖိလၢ အဝဲဒၣ်မၤတၢ်တခါန့ၣ် အဝဲမၤတၢ်ခါန့ၣ် အီသံးတန့ၢ်ဘၣ်, အဝဲဆ့ၣ်နီၤအီသံးကိးနံၤဒဲး, အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် နမ့ၢ်လီၢ်ကီအဂ့ၤဒီးန့ၣ် နကဘၣ်ပျးဒိပျးတဲာ် ဝဲဝဲခဲခါအံၤန့ၣ် ပထံၣ်တၢ်ပျးဒိပျးတဲာ်နီတမံၤမံၤဘၣ်. အဝဲဒၣ်ခဲခါန့ၣ် ပတထံၣ်လၢခိၣ်နၢ်သ့ၣ်တဖၣ်န့ၣ် ပျးဒိပျးတဲာ်ဝဲနီတခါခါဘၣ်. လၢပကဘၣ်ကွၢ်လိတအိၣ်ဘၣ်. အဃိန့ၣ် တၢ်လၢအခီဖျိလၢအဝဲသ့ၣ်တပျးဒိပျးတဲာ်ဘၣ်အဃိန့ၣ် အဝဲသ့ၣ်မၤဝဲယဲလဲၣ်နသ့ၣ်ညါ. ဒီးကလုာ်အမုၢ်နံၤအီၤဒီး ဟဲဂီၤထီၣ်ခိၣ်သၣ်ဃံအသိးတၢ်ယိာ်န့ၣ်, အဝဲဒၣ်မၤထူရၤမုၢ်နံၤအီၤဒီး ဟဲဂီၤထီၣ်ခိၣ်သၣ်ဃံအသိးတၢ်ယိာ်န့ၣ် အဝဲဒၣ် အဝဲနံၣ်ထီၣ်သီဒီး ဟဲဟ့ၣ်လီၤလၢအလံာ်ဟ့ၣ်ယုၢ်တဘ့ၣ် ကဲသိးဒီးအဝဲဒၣ်ကျီၢ်န့ၣ်, တၢ်လၢဟ့ၣ်ယုၢ်လံာ်ဟ့ၣ်ယုၢ်ကိးခါဒဲးလၢအဝဲသ့ၣ်မၤန့ၣ်, ပပှၤကညီန့ၣ် တၢ်လိၣ်ဒိၣ်ကတၢၢ်န့ၣ် တၢ်ဃူတၢ်ဖိး, ပပှၤကလုာ်အံၤဘၣ်ကီဘၣ်ခဲနံၣ်အါလံ, ဟဲ, လီၤဂာ်မၤလၢ ကမျၢၢ်တသ့ၣ်ညါဘၣ်, လီၤဂာ်မၤလၢ ပှၤအိၣ်လၢတၢ်ခိတၢ်ဃၢၤဒ်န့ၣ်တသ့ၣ်ညါဘၣ်လၢအပှၤကလုာ်ဘၣ်ကီဘၣ်ခဲ, ဘၣ်သ့ၣ်သ့ၣ်န့ၣ် အပှၤကမျၢၢ်ဒီးပှၤကညီလၢအိၣ်လၢအဃၢၤန့ၣ် အပှၤကလုာ်ဘၣ်ကီဘၣ်ခဲန့ၣ် ကသ့ၣ်ညါတၢ်အါန့ၢ်မးအဝဲသ့ၣ်ဒံး အဘၣ်လဲၣ်, အဝဲသ့ၣ်ဒီးအိၣ်လၢမဲၢ်စီၤပူၤဒီး အဝဲဃုသ့ၣ်ညါဝဲ အဝဲကၠီၤနဒါအိၣ်တၢ်လီၢ်တၢ်ကျဲဒီးအပှၤန့ၣ် အိၣ်ပှဲၤဖုလဲၣ် အပှၤန့ၣ်အိၣ်ပှဲၤဂၤလဲၣ် လၢသုးက့လွံၢ်တကပၤန့ၣ် အဆီၣ်လီၤသးပှဲၤရ့ၣ်လဲၣ်. ဘျီဒုန့ၣ် ပှၤကညီလၢကီၢ်ချၢလၢဆီၣ်ထွဲကၠီၤနဒါသ့ၣ်တဖၣ်န့ၣ် ဃုသ့ၣ်ညါန့ၢ် address မ့ၢ်ဝံၤဘျီဒုန့ၣ်န့ၣ် အဝဲမ့ၢ်သိးထီၣ် uniform မ့ၢ်ဂ့ၤ, ဘျီဒုန့ၣ် မ့ၢ်တဲလီၤတၢ်မ့ၢ် form မ့ၢ်ဂ့ၤ copy တထံၣ်ဃီတထံၣ်ဃီ, အဘၣ်လဲၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲကဲတၢ်ဂံၢ်တၢ်ဘါလၢပဂီၢ်လၢပကဘၣ်မၤဟးဂီၤဝဲသ့ၣ်မး, အီ မ့ၢ်မ့ၢ် မ့မ့ၢ်လၢထံလီၢ်ကီၢ်ပူၤတကပၤဒုး ပမၤပြဲလီၤ. ဘၣ်ဆၣ်သနာ်က့ ပဘၣ်မၤလၢတၢ်ကူၣ်သ့, ပမ့ၢ်တမၤလၢတၢ်ကူၣ်သ့ဘၣ်န့ၣ် ကမျၢၢ်ထံဖိကီၢ်ဖိကသးဟ့ဘၣ်ဖုးပှၤမး. ပမၤဒုးပမၤလံ ပမၤဒုးလီၤပြံလီၤပြါ ဟးဂူာ်ဟးဂီၤဒုးဒီဒူၣ်ညါ အပှၤန့ၣ် ခဲခဲအံၤန့ၣ် ခဲခဲအပှၤဟဲက့ၤလၢပအိၣ်ဒီဒူၣ်လံ. အီ မ့ၢ်မ့ၢ်မ့ၢ် အ အကလဲၤသ့ၣ်ညါအပှၤကလုာ်တၢ်ကီတၢ်ခဲမတၤဒုလဲၣ်. ဆ့ၣ်နီၤန့ၣ်ကူၣ်အၢတၢ်လီၤဒီး ဆ့ၣ်နီၤန့ၣ် ပကကိးလီၤသးဖိလၢကီၢ်ချၢ, သရၣ်, ပှၤကညီလၢအိၣ်လၢကီၢ်ချၢသ့ၣ်တဖၣ်လၢသူၣ်အိၣ်သးအိၣ်မၤစၢၤအပှၤကလုာ်တၢ်, ပှၤကညီလၢဘၣ်သးဟးက့ၤမၤသကိးတၢ် KTLA မ့ၢ်ဂ့ၤ, ပှၤကညီလၢအိၣ်ဃူလၢ KNU မ့ၢ်ဂ့ၤ, ဆၢကတီၢ်လၢ KTLA KNU ကအိၣ်ဃူအိၣ်ဖိးအဂီၢ်န့ၣ် ပကဘၣ်မၤဒ်လဲၣ်မ့ၢ်နီၤ, ပကမၤသကိး ပကဘၣ်, တအိၣ်ဘၣ် အတအိၣ်ဘၣ်နီၤ. ခဲခဲအံၤန့ၣ် မၤဒ်လဲၣ်, ထံၣ်လၢဖုကဲလိၣ်က့ၤလီၤဝဲဒၣ်လၢန့ၣ်လီၤဒ်န့ၣ် ဖုကဲမး, လၢထံၣ်လီၤလၢတၢ်ဟဲကစီၣ်လီၤလၢယိၤကီၢ်ပူၤန့ၣ် ဟးဃုသ့ၣ်ညါဒၣ်ရဲၣ်ဖုကဲအတၢ်ဂ့ၢ်တၢ်ကျိၤလီၤ. အိၣ်တၢ်လီၢ်ဖဲလဲၣ်, အမံၤကဲလဲၣ်, အကဲမတၤတဂၤလဲၣ်, လၢတၢ်ဂ့ၢ်မနုၤလဲၣ်, အကတီၢ်ထီၣ်ဒၣ်ပှၤကညီကဲသိးဒီးလၢညါခါဝဲတီၢ်ဒၣ်ခရၣ်သရၣ်ခဲဝ့, အတီၢ်ဝဲဒၣ်ဖုနဒါလၢညါခါကဲဒၣ်ဖုနဒါန့ၣ် ကဲ terrorist နဒါ, တုၤလၢဖုနဒါဟဲတုၤလၢ California ဟဲဝဲနုာ် အမဲရကၤကီၢ်ပူၤတန့ၢ်ဘၣ်န့ၣ်, တၢ်တဒူၣ်န့ၣ် တမ့ၢ်တၢ်မၤလဲၤထီၣ်လဲၤထီတၢ် တၢ်တဒူၣ်န့ၣ် တၢ်မၤလဲၤထီၣ်လဲၤထီတၢ်, အတမ့ၢ်. အဃိန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိလၢ သုမုၢ်လၢ်ပှၤသံသုတမၤဘၣ်ထါဘၣ်. နသုးက့ယဲၢ်ပှၤခူၣ်သုဟီၣ်ခိၣ်ကပ့ၤ သုကစၢၢ်ကလိလီၤပှီၢ်လၢလံ. နဝၤ အပှၤကလုာ်တၢ်ကီတၢ်ခဲန့ၣ် တသ့ၣ်ညါနီတဂၤဘၣ်. နဘၣ်မၢလၢထံၣ်နီၤဟးဃုကၠီၤနဒါအဂ့ၢ်အကျိၤ, ကၠီၤနဒါပှၤထီၣ်ခးအီၤပှဲၤဂၤလဲၣ်. ဝံၤလီၤဒ်န့ၣ် ကဲသိးအပှၤန့ၣ်ကလီၤမၢ်န့ၣ် ကဟးဂီၤန့ၣ် ပကဘၣ်သူနံၤလါမတၤဒ်လဲၣ်. ပမ့ၢ်မၤပျီပျီရှဲရှဲ ပမ့ၢ်လဲၤခးဖုဖုဖးဖးအီၤဒ်န့ၣ် ဖျါတဂ့ၤဘၣ်. ဘၣ်ဒ်န့ၣ်န့ၣ် ပကဟးမၤသံပှၤတဂၤန့ၣ် ဝံၤန့ၣ် ပကတဲလၢ KTLA, ဝံၤလီၤဒ်န့ၣ် ပကမၢပှၤလဲၤတမျးဝဲဒၣ်ကမျၢၢ်တဟံၣ်တဖျၢၣ်န့ၣ် ဝံၤလီၤဒ်န့ၣ် ပကတဲလၢ KTLA, ဘၣ်န့ၣ် ပကဟးဃုန့ၢ်ဝဲဒၣ် KTLA အဘဲတစ့ ပကထီထီၣ်ဘျီဒ်န့ၣ် ပကဟးမၤအၢမၤအီသီထီၣ်ဘျီန့ၣ် ပကမၤဟးဂီၤ KTLA. မ့မ့ၢ်လၢပယီၤသုးမီၤစိရိၤအီၤမၤဝဲတသ့. မ့မ့ၢ်လၢပယီၤသုးမီၤစိရိၤအီၤဒုး အတၢ်ဂံၢ်စၢ်ဘါစၢ်တသ့ၣ်ညါဝဲ. မ့မ့ၢ်လၢအပှၤကလုာ်တၢ်ဂံၢ်စၢ်ဘါစၢ်န့ၣ် ဃုသ့ၣ်ညါ ဃုသ့ၣ်ညါတဲလဲလိာ် အကဲဘျုးကဲဖှိၣ်မတၤဒ်လဲၣ်. ဟါ ယကတဲသု, အိၣ်မူပၠး, အိၣ်မူပၠးလၢသုကစၢ်, ပတုာ်တဲတၢ်, ဖုဘီနာ်က့တဘၣ်လိၣ်တဲတၢ်လၢၤဘၣ်. ဖုဘီန့ၣ် တဲနာ်က့အလုၢ်အပှ့ၤတအိၣ်လၢၤဘၣ်တဘျီညါအံၤ, အဘၣ်မတၤဒ်အဃိတၢ်လဲၣ်. တၢ်လၢဖုဘီန့ၣ် ပှၤကညီအမူန့ၢ်တၢ်, ပှၤကညီလၢတသီၣ်တသဲဘၣ် မၤသးမိၢ်လံၤမိၢ်လံၤလၢသူၣ်က့ၣ်သးကါတဒူၣ်န့ၣ် အကတဲတၢ်ဖဲအကတဲတၢ် ပှၤကညီလၢတသ့ၣ်ညါထံရူၢ်ကီၢ်သဲးဘၣ်, ပှၤကညီလၢအနၢ် တသ့ၣ်ညါတၢ်နီတမံၤမံၤလၢဖုဘီမၤဘၣ်ခီဒုဒီး အကပာ်ဒိၣ်ပာ်ထီဒၣ်လၢ ခိၣ်နၢ်ဒုကဘၣ်တဲတၢ်ယဲၢ်, နဖုဘီတဲတၢ်ယဲၢ်အံၤန့ၣ် အနံၣ်ပှဲၤနံၣ်လံလဲၣ်. ဖုဘီမၤမတၤဒ်လဲၣ်လၢအကမျၢၢ်အဂီၢ်, ဖုဘီခူၣ်လီၤပှီၢ် အဝဲဒၣ်အကမျၢၢ်ထံကျိထံကွာ်, ဒုးအီၣ်ကမျၢၢ်ထံလၢထံဃံၣ်ထံဃိး, ဖုဘီဒုးအီၣ်ပှၤပှၤဘၣ်ခဲစၢၣ်ကလၢာ်လဲၣ်. သူတို့ဘယ်လိုနားလည်မလဲ, သူတို့ဘယ်လိုနားလည်မလဲ. သူတို့ကလေ, ဒီလူကငါ့ကိုဝေဖန်မယ်ဆိုရင် ဒီအပြစ်ဒဏ်ကိုခံရမယ်, ငါသွားပြီးတော့ ငါရိုက်ထုတ်ပြီးတော့ ငါတိုက်လိုက်ရမယ်, ဒါပဲသူတို့စိတ်ထဲမှာ, အဲ့ဒီ mentality မှာမပျောက်သရွေ့နော်, ဒီပြည်သူဘယ်တော့မှမလွတ်မြောက်ဘူး. စစ်အာဏာရှင်လက်အောက်ခံကနေပဲနေရမယ်. စစ်အာဏာရှင်လက်အောက်ခံဆိုတာ ကျွန်မပြောနေတာ ဖိုးဖိုးမင်းအောင်လှိုင် စစ်အာဏာရှင်မဟုတ်ဘူး. ဒီတော်လှန်ရေးလက်နက်ကိုင်သမားတွေအကုန်လုံး စစ်အာဏာရှင်ပဲ. သူတို့လုပ်ရပ်တွေအကုန်လုံး ပြည်သူအတွက် တစ်ဆူမှမရှိဘူး. NUG လည်းဒီလိုပဲ သူခိုဓားပြဖြစ်သွားတယ်, လူလိမ်လူညာဖြစ်သွားတယ်. KNU လည်းဒီလိုပဲ စီးပွားရေးအကြောင်းပြ, တော်လှန်ရေးအကြောင်းပြပြီးတော့ စီးပွားရေးလုပ်နေတယ်. ပြီးတော့ တခြားလက်နက်ကိုင်လည်း ဂိတ်ထောင်ပြီးတော့ ထိုင်စားနေတယ်. ဒါပဲ, ဘာမှမထူးဘူး. ဘာတွေများ ငါတို့ သူတို့ဆီကို ဘာတွေစောင့်နေရမှာလဲ? ဘာမှစောင့်နေစရာမလိုဘူး. အဃိန့ၣ် နက့ၤကွၢ်ကဒါဖဲဒၣ်ဘီန့ၣ် လဲၤမၤကၠၢဖၠးတၢ်မၤတဲ KNU အါထီၣ်ကိာ်ပူၤလၢတမၤတၢ် အအံၤလၢမ့ၢ်ဟးဝဲဒၣ် တၢ်လီၢ်သီန့ၣ် ဟီၣ်ကဝီၤန့ၣ် ပှၤတ့ထီၣ်ဝဲဒၣ်န့ၣ် အကကဲထီၣ်ကသိး အဝဲဒၣ်ရွှေကုက္ကိုလီၤ. တၢ်သ့ၣ်တဖၣ်န့ၣ် ဘျီကၠၢဖၠးလဲၤအိၣ်ကဒုဖဲန့ၣ် အဂၤလၢအကထိဘျဲၣ်ညါ မတၤဂၤဟံးန့ၢ်တၢ်ဘံၣ်တၢ်ဘၢလီၤ အိၣ်ဝဲဒၣ် KNU န့ၣ် တၢ် KNU တၢ်လီၢ်ဒီး လိၤလိၤနကလဲၤမၤဟးဂီၤလၢပှၤသူပှၤတၢ်န့ၣ် လၢသုတၢ်လီၢ်န့ၣ် တအါထီၣ်ဘၣ်န့ၣ် သုကဘၣ်တြီဆၢအီၤ သုမ့ၢ်တတြီဆၢဘၣ် သုအါထီၣ်သုကိာ်ပူၤလၢ ဝဲဒၣ်ပှၤဒ်တၢ်မူၤတၢ်ဘှီးဒုး ပတြီဆၢဒူဒူလီၤ. ပှၤဒ်ဘၣ်ဃးဒီးလၢတၢ်လံၣ်အီၣ်လီကျိၣ်စ့ scammer concentrate ဒုး ပထီဒါ သုတထီဒါတၢ်နီတမံၤမံၤဘၣ်. သုမ့ၢ်ထီဒါန့ၣ် အကဲထီၣ်သးလၢအသီတသ့ဘၣ်. သုမ့ၢ်ထီဒါန့ၣ် ပှၤသူၣ်ထီၣ်တဂၤသုတတူၢ်လိာ်ဘၣ်. ပျီပျီရှဲရှဲလီၤန့ၣ် စကဲမူတဲကြီဒၣ် လဲၤလၢအဝဲဒၣ်တၢ်လီၢ်သီတၢ်လီၢ်န့ၣ် အိၣ်ဘူးဘၣ်လၢဒဲကဝီၤ ဘဲကျိးဒဲကဝီၤလီၤ. ဘဲကျိးဒဲကဝီၤန့ၣ် ပှၤဟးဂီၤလၢတၢ်မူၤတၢ်ဘှီး ပှၤဟးဂီၤလၢလီၢ်ကစၢ် ဟဲတ့ထီၣ်ဘိယၤလၢတဘဲဘဲကျိးဒဲကဝီၤ, လဲၤလၢခီၣ်မၢ်တုၤဒံးန့ၣ်, အဝဲန့ၣ်န့ၣ် မၤဂ့ၤအပှၤကလုာ်ဧါ, မၤလဲၤထီၣ်လဲၤထီအပှၤကလုာ်ဧါန့ၣ် သုကဘၣ်သ့ၣ်ညါ. သုဟဲကယၤသုးက့ယဲၢ်တၢ်ဂ့ၢ်တဂ့ၤ တဲဒီးတဲဘၣ်. ယဲပှၤသုးမုၢ်သံၣ်ဘိအသံအဂ့ၢ် ယတဘၣ်သးတဲဘၣ်. ပှၤမိၢ်ပှၤပၢ်မဲာ်ထံဘၣ်လီၤ ယတဘၣ်သးတဲအဂ့ၢ်အကျိၤဘၣ်. နကွၢ်စၢ်လၢသုးက့တၢန့ၣ် ဟဲထီၣ်သံလၢသုးက့ဃုပှဲၤဂၤလဲၣ်. တလါခံလါပှၤဖိပှၤဝၤ ပှၤဝၤတဂၤဒီးအသံန့ၢ်ခံလါလံ ပှၤမါတသ့ၣ်ညါဒံးဘၣ်. ဖိုးဖိုးမင်းအောင်လှိုင်ကလေ ငါပြောပြမယ်။ ဖိုးဖိုး နင်တို့ပြောတယ် ဖိုးဖိုးမင်းအောင်လှိုင်က ဘာလဲ စစ်အာဏာရှင်။ နင်တို့လည်း စစ်အာဏာရှင်ပဲ။ မထူးဘူး။ ဒီမထူးတဲ့ဟာ နှစ်ဖွဲ့စလုံးက ဘာ ဘယ်ကနေမှလည်း ဘာလဲ ပြည်သူလက်ခံမှာလည်း မဟုတ်ဘူးနော်။ နားလည်လား။ နင်တို့တွေက စစ်အာဏာရှင်မို့လို့ စစ်အာဏာရှင် မကျဆုံးအောင် လုပ်မပေးနိုင်တာလေ။ သိလား။ အဃိန့ၣ် ယတဲသု, အအံၤအဝဲသ့ၣ်လဲၤဝဲဝဲဒၣ် ဝီၤလ့ၤ ဗျူဟာကုန်း, လဲၤဝဲဘျီဝီၤလ့ၤဒီး တလဲၤဝဲလၢပှၤဗျူဟာ, လဲၤဆီလီၤပှၤသုးဖိလၢသဝီပူၤ, ဖဲမဟါကထံသီလဲၣ်န့ၣ်, လဲၤဆီလီၤပှၤသုးဖိလၢသဝီပူၤဒီး ကဘီယူၤဟဲတၢၤလီၤတၢ်န့ၣ် ပှၤဟံၣ်ဟးဂီၤဝဲဒၣ်လၢပျီန့ၣ်, တလဲၤထီၣ်ဘၣ်ဗျူဟာဒီး ပှၤဟံၣ်ဟးဂီၤလၢလံသဝီဒီတဖျၢၣ်, တၢ်ဒုးမတၤဒ်လဲၣ်, တၢ်ဒုးလၢသဝီပူၤန့ၣ် ပယီၤသုးတမ့ၢ်လဲၤဆီလီၤစခန်းလၢသဝီပူၤဧါ, နဲနကလဲၤထီၣ်စခန်း နလဲၤထီလီၤနပှၤလၢသဝီပူၤန့ၣ်, မ့ၢ်လီၤအဝဲသ့ၣ်ကျါန့ၣ် ပယီၤသုးလဲၤလဲၤ, အဝဲသ့ၣ်ကျါန့ၣ် တၢ်မဲာ်ချံလဲၤလဲၤ, ပှၤထဲတၢၤလီၤကျိဖးဒိၣ် ပှၤထဲတၢၤဟးဂီၤသဝီဘၣ်သ့ဧါ. အအံၤဖိသၣ်တထီၣ်ဘၣ်ဆိ, 5 နံၣ်အိၣ်လံဖိသၣ်တနီၤနီၤ, ပှၤကညီတဂၤအိၣ် 18 နံၣ်, နကလဲၤထီၣ်သၢတီၤ နလဲၤထီၣ်ကသ့လၢ်, ပဝါပျက်သွားပြီ. ဟါမၢ်ဟးဂီၤ, တၢ်ဒုးလၢမၤဟးဂီၤတၢ်, တၢ်ဒုးလၢတမ့ၢ်တတီဘၣ်. ကဲသိးအဝဲသ့ၣ်တဲဒၣ် အမ့ၢ်အီၤလဲၤရွေးကောက်ပွဲအတုအယောင်, သူတို့လည်း တော်လှန်ရေးအတုအယောင်ပဲ။ ဘာထူးနေလို့လဲ။ ဘာမှမထူးဘူး။ ဘာတွေဖြစ်ပြီးတော့ ပြည်သူကို လိုက်ပြီးတော့ ထောက်ပံ့နေရတာလဲ။ ကျည်ဆန်တွေ ဘာတွေညာတွေ။ ကျမမှာ နိုင်ငံခြားမှာနေပြီးတော့ အခွင့်အရေး ပြောခွင့်ရှိတယ်။ ပြောခွင့်ရှိလို့ ပြည်သူအတွက် ရပ်တည်ပေးနေတာနော်။ ခွေးတံတားဦး တော်လှန်ရေး ဖမ်းပြပြီးတော့ လှုပ်ရှားနေတဲ့ လူတွေကတော့ ဘယ်တော့မှလည်း ကျမ ဒီတိုင်းထိုင်ပြီးတော့ ကြည့်နေမနိုင်ဘူးရှင့်။ နားလည်လား။ ဒီနိုင်ငံခြားမှာနေလို့ အခွင့်အရေးရတယ်။ ငါတို့က ဒီလိုမျိုးစကားပြောတာ ဟိုမှာဆိုရင်လေ ပြည်သူဒုက္ခရောက်တဲ့ ဒီလိုထိုင်ပြီးတော့ နေရတာပဲ။ ပြီးတော့လေ လက်နက်ကိုင်ပြပြီးတော့လေ ပြည်သူတွေကို လိုက်တောင်းစားနေတာပဲ။ နင်တို့တွေ အဆင့်အတန်းမဟုတ်ဘူးရှင့်။ မင်းအောင်လှိုင်န့ၣ် တဂ့ၤဘၣ်န့ၣ် ပှၤကိးဂၤဒဲးသ့ၣ်ညါလံ. ပဘၣ်လိၣ်လဲၤတဲလီၢ်တအိၣ်ဘၣ်. လၢပှၤတဲလၢမင်းအောင်လှိုင်တဂ့ၤဘၣ်တဒူၣ်န့ၣ် အ follow မင်းအောင်လှိုင် order ဒီးအဝဲအိၣ်မူဒ်သိးမင်းအောင်လှိုင်န့ၣ် what is the different? Tell me what is the difference? Be a fighting and die in the front line. For what? Nothing. ပှၤသုးဖိလၢအသံသ့ၣ်တဖၣ်န့ၣ် တဲလၢအဝဲဘၣ်သးတြီဆၢအကမျၢၢ်နီၣ်ဂံၢ်တၢ, ပှၤဖီၣ်တၢ်စုကဝဲၤကိးဂၤဒဲး တဲလၢ ယၤတၢ်ထူၣ်ဖျဲးအသုးမုၢ်ဒိၣ် အမၤထူၣ်ဖျဲးပှၤကလုာ်ပှၤကထံၣ်လဲၣ်, ကနၣ်လဲၣ်က့ၤမၤနၢၤမၤဃါအပှၤကလုာ်န့ၣ် ခဲကနံၣ်အံၤန့ၣ် ပှၤကညီလၢမ့ၢ်ပဲာ်ထံနီၤဖးတၢ်ပှဲၤဂၤလဲၣ်န့ၣ် ဟးဖီၣ်ဝဲဒၣ်, မၤနၢၤဝဲဒၣ် တုၤလၢပှၤတဲလၢတၢ်ခိတၢ်သွဲတခါအံၤ အါတလၢအသးသုတၢ်အံၤ ပှၤလဲၤဝ့ၤဖးဘၣ်တကဲး, ပှၤအိၣ်လၢဆံးတိပူၤခံနွံလံ ပှၤထါကဲၤထီၣ်ဘၣ်ဒံးဘၣ်လၢသုးက့ယဲၢ်န့ၣ်, မ့ၢ်လီၤန့ၣ် အဝဲသ့ၣ်ကလဲၤလၢကီၢ်ပယီၤကီၢ်ဆၢဖိဒီး က့ၤတဲအါလၢမင်းအောင်လှိုင်မး, ကဘၣ်လိၣ်ခးတၢ်လဲလိာ်ဧါ. အဃိန့ၣ် အဲၣ်ဒိးတဲသုကမျၢၢ်ထံဖိကီၢ်ဖိသ့ၣ်နီၤ, ကနၣ်မ့ၢ်ထံစကဲမူတဲဒၣ်န့ၣ် တဟါညါတဲဒၣ်ယယၢၤဖိဒ်သိးသုကနၢ်ပၢၢ်အဂီၢ်လီၤ. တမ့ၢ်လၢတဲယယၢၤဖိလၢဝဲဒၣ်ဘၣ်. တဲတၢ်ယယၢၤဖိလၢသုကနၢ် ကမျၢၢ်ကနၢ်ပၢၢ်, ယဲယတလိၣ်ဘၣ်လၢပှၤကညီလၢကွၢ်ယၤဆါမဲာ်တဒူၣ်န့ၣ် ကနၢ်ပၢၢ်ယၤဘၣ်. ဘာဖြစ်လို့လဲ။ ကျမမှာ နိုင်ငံခြားမှာနေလို့ ဒီလိုမျိုးအမှန်တရားတွေပြောလို့ နင်တို့မလေးစားရတော့လို့လား ဟမ်။ နင်တို့စီးပွားရေးတစ်ခုခုပျက်နေလို့လား။ ပြောမယ်ဆိုရင် ကျမတောင်းပန်တယ်နော်။ ကျမအရမ်းတောင်းပန်ပါတယ်။ ဒါပေမဲ့ ကျမတော့ ပြည်သူများအတွက် ရပ်တည်ပေးနေတယ်ဆိုတော့ ဒီအမှန်တရားကို မပြောဘူးဆိုရင် ကျမ ဘယ်လိုပြောမလဲ၊ လိပ်ပြာမလုံဘူးရှင်။ နားလည်လား။ ဟုတ်တယ်။ အခုတော်လှန်ရေးက အသပြားလား။ တော်လှန်ရေး ဟုတ်တယ်။ ဟုတ်တယ်။ အခုက စီးပွားရေးတော်လှန်ရေး၊ မရေငယ်တော်လှန်ရေး၊ အိမ်တွေ ခြံတွေ မဲဆောက်မှာဝယ်တဲ့တော်လှန်ရေး၊ ပြီးတော့ မျက်နှာပြင်တာတို့ အလှပြင်တာတို့တဲ့တော်လှန်ရေး၊ ပြည်သူလွတ်မြောက်တဲ့တော်လှန်ရေးမဟုတ်ဘူး။ သူတို့ဒီလောက်ပဲလုပ်လုပ် သိလား။ ဒီ NUG လည်း ဒီလိုပဲ၊ ဘယ်လောက်ပဲ အလှူငွေဝင်ဝင်၊ ဘယ်လောက်ပဲ ပိုက်ဆံဝင်ဝင်၊ KNU လည်း ဒီလိုပဲ။ ဘယ်တော့မှ ဒီတော်လှန်ရေးမှာ အောင်မြင်မှာမဟုတ်ဘူး။ ဘာဖြစ်လို့လဲ။ ရိုးသားတဲ့လူ မရှိလို့နော်။ လူလိမ်လူညာသက်သက်၊ သူခိုးသက်သက်၊ သူခိုးဓားပြသက်သက်နော်။ သူများကို သူခိုးလို့ လက်စွပ်စွဲပြီးတော့ ကိုယ့်ကိုယ်ကိုယ်က သူခိုးဖြစ်နေတာကို သူတို့ကိုယ်သူတို့ မသိဘူး။ န KNU ဃုထၢခိၣ်နၢ်လၢအသီကဘူၣ်ဧါ။ ကဲသိးဒီး ခဲခဲအံၤန့ၣ် တၢ်ခဲလၢာ်ခဲဆ့န့ၣ် ပြည်သူစိတ်ဓာတ် ပြည်သူလက်ခံတဲ့ ခေါင်းဆောင်ဆိုရင်တော့ သူတို့ဘယ်လိုလုပ်လို့ရမလဲ။ ဒီကွယ်ထူးဝ့ ဒီ Congress 15 ပေါ့နော်၊ Congress 10 ရပ်ဝီတဝီန့ၣ် ကွယ်ထူးဝ့ဒိးဆီတလဲအသးန့ၣ် အဝဲသ့ၣ်လဲၤလီၤလၢသုးက့တဘ့ၣ်တဘ့ၣ်န့ၣ် လဲၤဟ့ၣ်ဝဲဒၣ်ပှၤတၢ်မၤလိ, သုမ့ၢ်လဲၤန့ၣ် သုးက့တဘ့ၣ်န့ၣ် ပှၤကညီအဂၤ 40, နမ့ၢ်လဲၤန့ၣ် နၤန့ၣ် နီၣ်ဂံၢ်တတၢန့ၣ် နကဘၣ်ယွ့ပှၤတဂၤအံၤ, နီၣ်ဂံၢ်ခံဂၤတဂၤန့ၣ် နကဘၣ်ယွ့ပှၤတဂၤအံၤ, နီၣ်ဂံၢ်သၢဝီတဝီန့ၣ် နကဘၣ်ယွ့ပှၤတဂၤအံၤ. အလံာ်အိၣ်လၢယအိၣ်ခဲလၢာ်ခဲဆ့လီၤ လဲၤဟ့ၣ်လီၤညီတၢ်မၤလိ. ဝဲန့ၣ်ကွဲးလီၤပျးဒၣ် နၤနကဘၣ်ယွ့ပှၤတဂၤအံၤ တတၢတဘျီန့ၣ်, နၤနကဘၣ်ယွ့ပှၤတဂၤအံၤ ခံဘျီတဘျီန့ၣ်, ဘျီတုၤလၢခံန့ၣ် ကွယ်ထူးဝ့န့ၣ် ကဘၣ်ကဲထီၣ်ဝဲဒၣ်ကရၢခိၣ်န့ၣ် သုကဘၣ်မၤယဲန့ၣ် တၢ်ဃုထၢဖဲလဲၣ်တခါလၢလၢနအိၣ်ဒီး ကိုယ်စားလှယ် လၢကဘၣ်မၢပှၤဃုထၢမတဂၤလဲၣ်လဲၣ် ဟါ. ငါတို့ပါးစပ်က ဂေါ်သီးပေးမလား ဘာပေးမလဲ စကုတ်ကီမဆိုင်တာ သိလား။ အမှန်တရားဆိုတာ ခါတယ်ရှင့်။ ငါတို့ကလေ ဘာဘိုးမှ လာပြီးတော့ ထောက်ခံစရာမလိုဘူး။ ဘယ်နေ ဘာရာထူးရှိတဲ့လူက ထောက်ခံစရာမလိုဘူး။ ငါတို့က ပြည်သူရှိတယ်။ ပြည်သူနဲ့ ရပ်တည်နေလို့ ပြည်သူရှိလို့ အခုချိန်ထိ ရပ်တည်နိုင်တာ။ နားလည်လား။ ဟမ် ခွေးသူတောင်းစား တော်လှန်ရေးကို ဗန်းပြပြီးတော့ စောက်ပတွေကို လိုက်နေတဲ့ကောင်တွေနော်။ မရေငယ်သက်သက် လိုတဲ့အချိန်ကတော့ ရှိတယ်။ သူတို့မရေကြီးဆီမှာတော့ ပြန်တဲ့အချိန် မရှိဘူးတဲ့။ သူတို့မရေကြီး ဟာ သူတို့မင်း ဟာ ဘာလဲ သူတို့မိန်းမ သူတို့ကို ဖုန်းခေါ်မယ်ဆိုရင် မအားဘူး ဘာတွေညာတွေ ဟိုမှာ လိုနေတယ်။ ဘယ်ကနေလဲ ဟမ် နင်တို့ဆီမှာ ဟမ် နော်။ ယကတဲသု ဒၣ်ဘီအမါန့ၣ် ဒၣ်ဘီတစဲးသွဲလၢအမါဘၣ်န့ၣ် န့ၢ်တနံၣ်ဘျဲၣ်လံ။ အမါမ့ၢ်ကိးဖိန့ၣ် ဒၣ်ဘီတဲလၢတချုးဘၣ်။ အတပီအမါလၢၤဘၣ်အီၤဒီး ဒၣ်ဘီတတဲဘၣ်။ အဖိဆိက့ၤထီၣ်တဆါအံၤလၢမဲၢ်စးအီၤဒီး အမါကိးဖိတန့ၢ်ဘၣ်။ တပီလၢၤဘၣ်ဒီး တဲလၢတပီလၢၤဘၣ်သု။ က့ၤဖၠးပၢ်သု မ့ၢ်ဘၣ်သးမၤလၢအသီ ကဲသုးခိၣ်သုးနၢ်တဒူၣ်ယဲၢ် ပပှၤကညီသုန့ၢ်သုမါတဒူၣ်န့ၣ် တမ့ၢ်လၢသုန့ၢ်လၢပယီၤမုၣ်ဘၣ်။ သုန့ၢ်ပှၤကညီမုၣ်, သုလဲၤလွဲသုံးစားလၢပယီၤမုၣ်သုတူၢ်လိာ်. အဃိသတးန့ၣ် ယတဲသု, ပှၤကညီမုၣ်လၢသုန့ၢ်န့ၣ်မး ပှၤကညီခွါတနီၤနီၤတဲဝဲဒၣ်, ပှၤကညီမုၣ်ဒုး အမ့ၢ်မၤပတၢ်ဆဲန့ၣ်ဒုး ပတူၢ်တန့ၢ်ဘၣ်, ကဲပပှၤကလုာ်မုၣ်, ယကတဲသု သုခိၣ်သုနၢ်ဒူၣ်န့ၣ် အန့ၢ်အမါတတၢတဂၤန့ၣ် ပှၤကညီမုၣ်ကိးဂၤဒဲးလီၤ. ဝံၤန့ၣ် ပှၤကညီမုၣ်တဒူၣ်န့ၣ် တၢၢ်ဝဲဒၣ်လဲၤဟံးလၢပယီၤမုၣ် အကစၢ်ပှၤကလုာ်မုၣ်မး မ့ၢ်မၤဝဲဒၣ်ထဲန့ၣ်ဘူၣ်, ထဲန့ၣ်သးတိၤ, ပှၤတဂၤန့ၣ် အမါတဂၤမး အတတီဘၣ်န့ၣ် အကလဲၤတီလၢအပှၤကလုာ်ဒီတကလုာ်န့ၣ် ကျဲဖဲလဲၣ်တဘိလဲၣ် တဲယၤဒ်, နီတဘိဘၣ်. အဃိန့ၣ် တဟါညါအံၤန့ၣ် ကနၣ်မဲာ်ထံ လၢခံမးပခဲတဲအါထီၣ် တၢ်လၢတၢ်ချုးကိးဟါဒဲးဘၣ်ကဲန့ၣ်ခီ, ဒီးပတဲထီၣ်ဝဲန့ၣ် ပတဲလၢတၢ်နၢ်ပၢၢ်လီၤ. ကဲသိးကမျၢၢ်ကနၢ်ပၢၢ်ပှၤလီၤနီၤ. အဃိန့ၣ် နၤလၢဂ့ၤ ဟါလၢဂ့ၤ နံၤလၢဂ့ၤကိးဂၤဒဲး, ယွၤကဆိၣ်ဂ့ၤနသု အဝဲ, ဒီးသုကဲကမျၢၢ်ဒုး ယတဲသုတတီလီၤ. သုပဲာ်ထံနီၤဖးတၢ်မ့ၢ်ဘူၣ်ဒုး, သုလဲၤခူၣ်လီၤပာ်, သုဟ့ၣ်လီၤပာ်သုကျိၣ်သုစ့လၢ သုဟံၣ်ဖိဃီဖိတဂၤဂၤလၢကမၤဘူၣ်ထီၣ်နသု. ဝံၤလီၤဒုးန့ၣ် သုသံမ့ၢ်တဘူၣ်ဘၣ်န့ၣ် ပဲာ်ထံနီၤဖးတၢ်တဂ့ၤ. အဃိတၢ်တခါန့ၣ် တၢ်တဲပလီၢ်သု. ပှၤကညီလၢဒဲကဝီၤပူၤနာ်က့ ငါတို့တွေကလေ ဒီမှာ အမေရိကန်မှာ နေတာလား။ နိုင်ငံခြားမှာ နေတာ။ ငါတို့ မလုပ်ဘူးဆိုရင် မစားရဘူး။ နေ့တိုင်းညတိုင်း ငါတို့ အလုပ်သွားပြီးတော့ အလုပ်လုပ်မှ စားရတယ် သိလား။ သူများအသက် ပေးဆပ်ပြီးတော့ ကိုယ်ကြီးပွားတာတွေကို ကိုယ်မလိုချင်ဘူး။ နင်တို့လို လူမျိုးစားလည်း မဟုတ်ဘူး။ နားလည်လား။ အေး အဆင့်အတန်း ကွာတယ်ဟေ့။ လာပြီးတော့ မနမ်းနဲ့ သိလား။ ခွေးသဒါဥစ္စာ ငါ့ကို ရက်ရက်စက်စက် လာစော်ကားတယ်နော်။ နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသု။